ကဲ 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 ကဲ, ဟါလၢအဂ့ၤ နံၤလၢအဂ့ၤ ဂီၤလၢအဂ့ၤ တမူတကိးမုၢ်ဂၢ်ဖါတံၢ် ဖံဖံဖုဖုကိးဒံနီၢ်ဂၤဒဲး, တနံၤညါအံၤတဟါညါနီၤ ပဟဲတိၢ်နီၣ်လီၤပသးဒီးလံနီၤ, လီၤမၢ်ဒုးန့ၣ်ညီလၢခံသီသၢသီညါနီၤ တမူတကိးမုၢ်ဂၢ်ဖါတံၢ်နီၤ ကိးဒံနီၢ်ဂၤဒဲး, ပှၢ်နီၤ တဘျီတခီၣ်ဒုးနီၤ တချုးတဒးယံၣ်ဘၣ်နီၤ, ခါကန့ၣ်ဒုး ကဟဲတဲလီၤပျးဂုာ်န့ၣ် ကဲဝဲဒၣ်တမူတကိး မုၢ်ဂၢ်ဖါတံၢ် ဖံဖံဖုဖုလၢ နတဲတၢ်တဲလၢအသီတဖျၢၣ်ဒီးနီၤ, ဒီးတၢ်တဲဖျၢၣ်န့ၣ် ကိးဒၣ်မံၤလၢ နတဲ ကၠီဖီၣ်ဃဲနီၤ, ကၠီဖီၣ်ဃဲလၢ နတဲမၤသံဝဲဒၣ်ဘီၣ်သိၣ်နီၤ, ကၠီဖီၣ်ဃဲလၢမၤသံဘီၣ်သိၣ်နီၤ အဂ့ၢ်အကျိၤဒုးနီၤ ကမၤသးဒ်လဲၣ်ဒုးနီၤ ပတသ့ၣ်ညါဘၣ်နီၤ, တမူတကိး မုၢ်ဂၢ်ဖါတံၢ် ဖံဖံဖုဖုလၢဟဲဒိကနၣ်စၢၤ ယတၢ်လၢပျၢၤသ့ၣ်တဖၣ်နီၤ, ပဆိကမိၣ်ဒုးနီၤ ပတမၤယံာ် ပတမၤနီၣ်ပသးလၢၤဘၣ် ဒီးပကလဲၤညီလၢနတဲ ဖီၣ်ဃဲလၢမၤသံဘီၣ်သိၣ်အဂ့ၢ်အကျိၤလီၤနီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, သဝီန့ၣ်အိၣ်ဝဲဒၣ်တဖျၢၣ်, လၢသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးနတဲဖီၣ်ဃဲန့ၣ် အိၣ်ဒီးဝဲတဂၤယ့နီၤ. တၢ်လၢနတဲဖီၣ်ဃဲန့ၣ်နီၤ ပှၤတကိးပျးဝဲဒၣ်နတဲအမံၤအသၣ်ယံၣ်ဘၣ်နီၤ. ဖီၣ်ဃဲန့ၣ်နီၤ ဖဲန့ၣ်ဆၢကတီၢ်န့ၣ် အသးနံၣ်န့ၣ်ကအိၣ်ဒၣ်ဖဲနတဲ ယဲၢ်နံၣ်အဃုနံၣ်ဧါန့ၣ်နီၤ, အမိၢ်အပၢ်န့ၣ်ဒုးတအိၣ်လၢၤဘၣ် တၢ်လၢနတဲဖီၣ်ဃဲဒၣ်န့ၣ်နီၤ. ဘၣ်တနံၤန့ၣ် ဝဲလဲၤလီၤဟးဒၣ်ဒ်သိးလၢနတဲဒူပူၤသဝီပူၤန့ၣ်, ဒ်သိးလၢပှၤဒူဖိပှၤသဝီဖိန့ၣ်နီၤ အတၢ်ထံၣ်ဒီးန့ၣ် ပှၤကးဒီးဖိဒိၣ်ဖိၣ်ဃဲဧၢ, နဲဒၣ်တဂၤဒီးနအိၣ်ဒီးနဟါမါကါအံၤတဂၤလၢ်, ဒီးနမိၢ်နပၢ်တအိၣ်လၢၤယၤဧၢ, တဲဝဲပှၤတဲဝဲမုၢ်ဂၢ်ဖါတံၢ်ဧၢနီၤ, မ့မ့ၢ်ယၤဒုးတဲဝဲယမိၢ်ယပၢ်ဒုးတအိၣ်လၢၤဘၣ်ဒီး, ဒီးခါကန့ၣ်ဒုးတဲဝဲယအိၣ်လၢဒၢးန့ၣ် ယအိၣ်တဂၤလီၤနီၤ. ဒီးပှၤကးခါကန့ၣ်မ့ၢ်နကလဲၤဖဲလဲၣ်, ပှၤသးကလဲၤဖဲလဲၣ် သးကက့ၤဖဲလဲၣ်န့ၣ်နီၤ တၢ်တယာ်တဘၣ်ယဲဘၣ်ဒီးတဲဝဲမုၢ်ဂၢ်ဖါတံၢ်ဧၢနီၤ, ဒီးဆိကမိၣ်သးသးကလဲၤညီဒ်သိးသဝီဃၢၤဒ်နီၤ, သးကဟးကါလီၤတဲဝဲကွၢ်လၢသးခိၣ်ကတိၤနါကနၢလီၤတဲဝဲမၤတဘၣ်ဘၣ်နီၤ, ဖဲန့ၣ်ဆၢကတီၢ်ဒီးဝဲဃိးထီၣ်ဒီးဝဲဟးဒီးဝဲန့ၣ်, ဝဲဟးဟးဒ်သိးလၢနတဲသဝီဃၢၤန့ၣ်နီၤ, အိၣ်ဒီးဝဲဒၣ်ဒီးနတဲဖုသးပှၢ်န့ၣ် အိၣ်ဒီးတဂၤယဲနီၤ, တၢ်လၢဖုသးပှၢ်တၢ်နီၤ, အသးနံၣ်န့ၣ်ကအိၣ်ညီလၢနတဲ70ယၤ80ယၤလံနီၤ, ဖုသးပှၢ်န့ၣ် အိၣ်ဝဲဒၣ်လၢနတဲဒဲးအဒၢးန့ၣ်နီၤ, အိၣ်ဝဲဒီးနတဖျၢၣ်တဂၤယဲလီၤနီၤ, ဖဲန့ၣ်ဆၢကတီၢ်ဒ်သိးလၢနတဲဖိၣ်ဃဲန့ၣ်န့ၣ် အဝဲလဲၤလဲၤဒီးလဲၤဘၣ်ညီလၢ နတဲဒ်သိး ဖုသးပှၢ်တၢ်န့ၣ် အဒၢးယဲနီၤ, လဲၤကိးဝဲဝဲဖု အၢ ဖုဧၢ, ပှၢ်ဒီးဖုသးပှၢ်တဲ ယအိၣ်လၢခံလၢညါ ပှၤတဟဲကိးယၤနီတဘျီလဲၣ်, အ့ဟ့ဒီးတၢ်အံၤဒီး မ့ၢ်ယမ့ၢ်တဂၤဖိသၣ်အတၢ်ဟဲကိးဒီးယၤတဂၤလဲၣ်နၤနီၤ, ဝဲလဲၤကွၢ်ဒၣ်န့ၣ် ဝဲကွၢ်ဒီးဘၣ်ဒီးလၢနတဲဖိၣ်ဃဲန့ၣ်နီၤ, ဒီးကးဒီးဝဲဘၣ်ဒီးယဲတၢ်မနုၤလဲၣ်နီၤ, တၢ်လံၤဖိနီၤ နကိးယၤ တဘၣ်တၢ်နီတမံၤဘၣ် ဒီးသးဆိကမိၣ်သးဒီးသးကဟဲဟးဝဲလၢ ဒ်သိးနအိၣ်မးနီၤ, ဒီးတဲဝဲဖုဧၢ, မ့ၢ်ဘၣ်ဃးလၢ ဒ်သိးလၢနဒၣ်တဂၤဒီး နဒၢးတဖျၢၣ်ဒီး ပှၤတဲဝဲနအိၣ်ပှဲၤဂၤလဲၣ်နၤတဲဝဲ, မ့ၢ်ဘၣ်ဃးလၢယဒၢးတဖျၢၣ်တဲဝဲ ယအိၣ်တဂၤလဲၣ်တဲဝဲ, ယအိၣ်မးတဂၤဖးယံာ်လံမးနီၤ, ပှၤတမ့ၢ်ဘၣ်အံၤ အယဲၢ်ဖုတဲဝဲယဲဒၣ်ဒုးနီၤ ယအိၣ်လၢ ဒ်သိးလၢယဟံၣ်လၢယဃီန့ၣ်တဲဝဲ ယမိၢ်ယပၢ်ဒီးတအိၣ်လၢၤယဲၢ်ဘၣ်တဲဝဲ, ယဒီပုၢ်ဝဲၢ်ဒီးတအိၣ်နီတဂၤလၢၤဘၣ် ဒီးယဆိကမိၣ်သးလၢ ယကဟဲကးဝဲနၤဒ် ယကဟဲဃ့အိၣ်ဒီးနၤဒီး ဒ်သိးလၢနဒၣ်တဂၤန့ၣ် မ့ၢ်နဆိကမိၣ်နဆိကမးကလဲၣ်နၤဖုဧၢ, ဒီးတလိၣ်ဘၣ်အံၤ ဒီးတၢ်လံၤဖိတဲဝဲ, နမ့ၢ်ဟဲအိၣ်ဒီးဖုဒုးပှၤဖုသးခုဝဲဒုးတဲဝဲ, ဒီးခါကန့ၣ်ဒုးတဲဝဲလၢဒၢးဒီးဖုအိၣ်တဂၤလီၤတဲဝဲ, ပှၤပမ့ၢ်အိၣ်ဒီးဖုလံၤခံဂၤဒုးမုာ်ဒိၣ်ဝဲတစဲးဖိတဲဝဲ, ဒ်သိးနတဲဖိၣ်ဃဲန့ၣ် ကနၣ်ဝဲအ့ဟ့ၣ်တၢ်ဒုးလိာ်ညါဝဲသ့နီၤ, ယမ့ၢ်အိၣ်ဒီးယဖုဖဲဒုးဘၣ်ဒီးပှၤကမၢနၤ ပမ့ၢ်အိၣ်ဒီးဖုလံၤခံဂၤနီၤ တဲဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲအီၤန့ၣ် မၤတဘၣ်ဘၣ်နီၤ ဝဲအိၣ်က့ၤဝဲဒၣ်ဒီးနတဲဒီးဖုသးပှၢ်တၢ်န့ၣ်နီၤ, အဝဲအိၣ်အိၣ်ဖဲန့ၣ်ထီၣ်ဘးညီတဘျုးနံၣ်တဘျုးလါလံယဲနီၤ ဒ်သိးလၢနတဲဖိၣ်ဃဲနီၤနီၤ, ဖိသၣ်ခွါထီၣ်လံနီၤ ဖိသၣ်ခွါထီၣ်တဘျီညါနီၤ တဲဝဲဖုဧၢ အအံၤဒုး မၤတဘၣ်ဘၣ်တဲဝဲ နၤဒုးနီၤ နသူၣ်က့နသးပှၢ်လံ တဲဝဲဒီးခါကန့ၣ်ဒီး တဲဝဲယကမၤအီၣ်ဂုာ်နၤလၢ တဲဝဲလၢခုးလၢသံဒဲး ဒ်သိးလၢနတၢ်လီၢ်တၢ်ကျဲန့ၣ်မ့ၢ်အိၣ်ယၤ, ဒီးဖုတဲအီၤဒုး ပှၤဖုဒုးတၢ်လီၢ်တၢ်ကျဲအိၣ်မးတက့ၢ်ဖိမးနီၤ တၢ်လံၤဖိတဲဝဲ, ဖုကစၢ်ဒုးနီၤ ဖုမၤတကဲလၢၤဘၣ်နီၤ, ဖုဒုးတမၤအီၣ်ဘၣ်ဘၣ်ဒုးန့ၣ် ညီလၢတဘျုးနံၣ်တဘျုးလါလံ တဲဝဲခါကန့ၣ်ဒီး နမ့ၢ်မၤအီၣ်ဂုာ်ဖုဒုး ပှၤ ဒ်သိးလၢနကဘၣ်ဖဲးထီၣ်နကဘၣ်ကျီထီၣ်ဒုးကီဝဲတစဲးဖိတဲဝဲ, အါတလိၣ်ဘၣ်တဲဝဲဖု, နလဲၤဟ့ၣ်န့ၢ်ပၠးယၤမ့ၢ်ဝံၤအီၤန့ၣ် ယကမၤအီၣ်ကွံာ်နၤဒၣ်ဝဲနီၤ. အၢဒီးအဖုတဲအီၤ လၢခဲမုၢ်ဆ့ၣ်မးဒီး ယကလဲၤဟ့ၣ်န့ၢ်ပၠးနၤနီၤ. ဒ်သိးလၢတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖိၣ်ဃဲန့ၣ် ဂဲၤဆၢထၢၣ်ဖီအီၣ်မ့ၤဖီအီထံတမံၤလံနီၤ. ဖီအီၣ်မ့ၤဖီအီထံမံၤတထံၣ်ညါန့ၣ်ဒီး ကိးဝဲဒၣ်ဖုန့ၣ် ကဲဖု ခးကန့ၢ်ဒုးတဲဝဲ ပကအီၣ်မ့ၤအီၤနီၤ. ပအီၣ်မ့ၤမ့ၢ်ဝံၤဒီး နကလဲၤဟ့ၣ်န့ၢ်ပၠးလၢ ဒ်သိးလၢနတၢ်လီၢ်နတၢ်ကျဲတမ့ၢ်ယၤ. အၢ ဖုဒုးကလဲၤဟ့ၣ်န့ၢ်ပၠးနၤဒၣ်ဝဲ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ. ဖဲန့ၣ်ဆၢကတီၢ်ဒီး အဝဲဟးထီၣ်ဝဲတဲဒီဖုလံၤခံဂၤန့ၣ်ဒီး အဝဲလဲၤဝဲန့ၣ်နီၤ. အဝဲလဲၤလဲၤလဲၤဝဲန့ၣ်နီၤ တုၤဝဲလၢ တဲအဖုတၢ်လီၢ်တၢ်ကျဲတဘ့ၣ်န့ၣ်နီၤ အဖုအဃုာ်တလီၢ်န့ၣ်ဒုးနီၤ တမၤအီၣ်ဘၣ်ဒုး န့ၢ်ညီလၢအနံၣ်ယံာ်လါအါယါဒုး ကဲထီၣ်မးလၢသံၣ်ဖးဒိၣ်တဘ့ၣ်ဒုးနီၤ မ့ၢ်မၤအီၣ်ဒုးဘၣ်ဖဲးဝဲဒုး ကကီညီတစဲးဖိနီၤ. အအံၤနီၤ အဖုတဲအီၤ ဘၣ်ဃးလၢဖုတၢ်လီၢ်တၢ်ကျဲဒုး အိၣ်ညီဖဲတၢ်တလိၣ်အံၤလီၤမၢတဲဝဲ. အတလိၣ်ဘၣ်တဲဝဲဖု ယကမၤအီၣ်ကွံာ်နၤနီၤ. တထံၣ်ညါန့ၣ် ဟးကွၢ်နီၣ်ကွၢ်ဃာ်ဝဲဒၣ်ဃဲဃဲဃဲနီၤ ကွၢ်နီၣ်ကွၢ်ဃာ်ဒၣ်ဒုးဝံၤလံနီၤ. ကွၢ်နီၣ်ကွၢ်ဃာ်ဝဲဒၣ်ဝံၤတထံၣ်ညါန့ၣ်ဒီးကဲနီၤ တဲလိာ်သးဒီဖုလံၤခံဂၤန့ၣ်ဒီး ဝဲဟးက့ၤဝဲဒၣ်န့ၣ် ဟးက့ၤဟးက့ၤဒီးတုၤဝဲဒၣ်လၢအဒၢးန့ၣ်နီၤ တဲဝဲဒၣ်ဖုန့ၣ် ဖုဧၢ ခဲမုၢ်ဆ့ၣ်ဒုးတဲဝဲမၤတဘၣ်ဘၣ်. ခဲမုၢ်ဆ့ၣ်ဒုးဘၣ်ဒီး ယကလဲၤမံညီလၢဃုာ်ဒ်တဲဝဲ ယကလဲၤ ပဲၤဆိညီ ဒ်သိးလၢတၢ်လီၢ်တဘ့ၣ်န့ၣ် ယပဲၤမ့ၢ်ဝံၤမးဒီး ယမ့ၢ်ဘၣ်ဟးက့ၤအိၣ်ကၠိနၤဒီး ယဟးက့ၤအိၣ်ကၠိနၤ. နဲဒၣ်ဒီးတဲဝဲ နအိၣ်လၢလီၢ်ခံဒီးတဲဝဲ အိၣ်ဒီးတဲဝဲ ပှၤတဲဝဲကွၢ်လီၤဒီးနသးယံာ်အီၤဖုတဲဝဲ အတလိၣ်ဘၣ် အတလိၣ်ဘၣ်တၢ်လံၤဖိတဲဝဲ ဖုမၤသ့ဒၣ်တၢ်လီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် မုၢ်ဆ့ၣ်ထီၣ်ဒီးတဂီၤနီၤ ဖိၣ်ဃဲဒၣ်န့ၣ်နီၤ ဝံထီၣ်ဝဲဒၣ်ဒီးတၢ်ဘိၣ်တၢ်စၢၤနီၤ တဘုဘ့ၣ်တဟုသးနီၤ ဝံထီၣ်ဝဲဒၣ်ဒီးအဃဲၤတဘ့ၣ်ဒီးပလဲၤဝဲဒၣ်လၢနတဲအဖုတၢ်လီၢ်တဘ့ၣ်န့ၣ်နီၤ. လဲၤလဲၤတုၤဝဲန့ၣ်နီၤ ဖိၣ်ဃဲဒုးဟးကွၢ်တၢ်ဃဲဃဲဃဲတၢ်အံၤဒုး ပှၢ်နီၤ ယမ့ၢ်ဘၣ်မံတ့ၢ်ဖဲဒုးနီၤ ကဘၣ်ညီတဘျုးနံၤတဘျုးသီညါ တၢ်အံၤဒုး ယကဘၣ်တ့ထီၣ်ညီဒီးဒဲဖိကၠီနီတစဲးဖိနီၤ. ဝဲဃုကျီန့ၢ်ဝဲသ့ၣ် ဃုကျီန့ၢ်ဝဲဝၣ်န့ၣ်နီၤ ဃုကျီန့ၢ်ဝဲသ့ၣ်ဝၣ်ဝံၤတဘျီညါဒီး ဝဲတ့ထီၣ်ဝဲဒၣ်ဒီးဒဲဖိကၠီဖဲန့ၣ်တဖျၢၣ် ဝဲတ့ဒဲဝံၤဒီးမုၢ်ဘၣ်န့ၢ်အီၤနီၤ. မုၢ်ဘၣ်န့ၢ်အီၤတထံၣ်ညါန့ၣ်ဒုး ပှၢ်လၢခဲမုၢ်ဆ့ၣ်မးလီၤ တၢ်အံၤဒုး ယကဘၣ်စးထီၣ်ဖဲးဒ်တဲဝဲနီၤ. လၢမုၢ်ဆ့ၣ်ထီၣ်ဒီးတဂီၤနီၤ ဖိၣ်ဃဲန့ၣ်ဒုးအီၣ်မ့ၤအီထံတဝံၤလံ. အီၣ်မ့ၤအီထံဝံၤတထံၣ်ညါန့ၣ်ဒုးနီၤ ပှၢ်နီၤ စးထီၣ်ဖဲးလီၤဝဲဃုာ်လံနီၤ. ဖဲးဝဲဒၣ် ပှၢ်နီၤ ဖဲးဖဲးဒီးမုၢ်ဘၣ်နီၤ မုၢ်ဘၣ်ဒုးတၢ်တဝံၤဒံးဘၣ်နီၤ လၢသီတနံၤဒီး အဝဲစးထီၣ်ဖဲးဒီးနီၤ အဝဲဖဲးဖဲးဖဲန့ၣ်ထီၣ်ဘးညီလၢ နတဲတနွံယၤခံနွံယၤယဲနီၤ. ဖိၣ်ဃဲဒုးနီၤ ဖဲးဝဲဒၣ်ဝံၤနီၤ ဖဲးဝဲဒၣ်ဝံၤတထံၣ်ညါဒီး အဝဲဟးက့ၤဝဲဒၣ်လၢနတဲအဖုအအိၣ်န့ၣ် အဖုစးဒီးဖလီၤနၤတၢ်လံၤဖိ ဒီးနလဲၤဖဲးခုးနလဲၤဖဲးသ့ၣ်ဒုးဝံၤလံဧါနၤ တဲဝဲခါကန့ၣ်. တဲဝဲဖု ခါကန့ၣ်ဒုးယလဲၤဖဲးဒုးဝံၤလံမၢတဲဝဲ တၢ်ဒုးအိၣ်က့ၤလၢယကဘၣ်လိအီၤနီၢ်ခံသီသၢသီ, ယလိမ့ၢ်ဝံၤမးဒီး ယမ့ၢ်ဘၣ်ဒွဲၣ်ဒီးယကဒွဲၣ်ဂ့ၤနီၤ. ဖိၣ်ဃဲန့ၣ် အိၣ်ဝဲဒၣ်ဒီးအဖုဖဲန့ၣ်နီၤ. ဖိၣ်ဃဲန့ၣ်အိၣ်ဝဲဒၣ်ဖဲန့ၣ်န့ၣ် ခံသီဒီးသၢသီဒီး ဝဲလဲၤဒီးဝဲဒၣ်လၢအဃုာ်လၢအသံၣ်န့ၣ် ဝဲလဲၤဒီးဝဲဒၣ်ဒီးလၢအဃုာ်လၢအသံၣ်ဒီး ကွၢ်ဝဲဒၣ်ဒီး ပှၢ်နီၤ လိဝဲဒၣ်ဒီးနီၤ တၢ်ဃ့ဂ့ၤမးနီၤ. မ့မ့ၢ်တၢ်တနံၤညါန့ၣ် ဘၣ်ဒီးလၢမုၢ်ဃ့ၢ်လီၤတၢ်ကပၤဒုးနီၤ ယကဘၣ်ဒွဲၣ်ကွံာ်လီၤနီၤ. ပှၢ်ဝဲအိၣ်ခိးအိၣ်ခိးတုၤလၢ မုၢ်ဃ့ၢ်လီၤတၢ်ကိၢ်ဆါပှံၤလံကံန့ၣ်နီၤ ဖိၣ်ဃဲန့ၣ်ဒွဲၣ်ဝဲအဃုာ်လံနီၤ. ဖိၣ်ဃဲန့ၣ်ဒွဲၣ်ဒွဲၣ်ပှၢ်နီၤ အဃုာ်တဘ့ၣ်န့ၣ် တၢ်ကဲညီဂ့ၤမးနီၤ. ဒွဲၣ်ဒွဲၣ်တုၤလၢ နတဲမုၢ်ဘၣ်လီၤဝဲန့ၣ် တၢ်အူလၢာ်နီၤ. တၢ်အူလၢာ်ဝဲန့ၣ် ဖိၣ်ဃဲန့ၣ်ဟးက့ၤဝဲဒၣ်န့ၣ် ပှၢ်နီၤ ဟးက့ၤတုၤဝဲတဲဝဲဖုဧၢနီၤ မ့ၢ်ဘၣ်ဃးလၢဃုာ်တဘ့ၣ်ဒီး ယဒွဲၣ်ဒီးပှၢ်နီၤ တၢ်ကဲဒုးကဲဂ့ၤတပှၢ်နီၤတဲဝဲ တၢ်ကဲညီလၢကနးတဲဝဲဒုး ဆူမဲာ်ညါနီၢ်ခံသီသၢသီဒုးဘၣ်ဒီး ယကဘၣ်လဲၤဂိၢ် လဲၤဂိၢ်မ့ၢ်ဝံၤဝဲန့ၣ်နီၤ ယကမၤအီၣ်ဂုာ်နၤ ဝဲဒုးကဘၣ်ထိၣ်လီၤဘု ကဘၣ်ထိၣ်လီၤဟုလီၤတဲဝဲ ဝဲအိၣ်ဝဲဒၣ်န့ၣ် ဝဲအိၣ်ဒီးဝဲစးဒီးဝဲအဖုယဲၢ်နီၤ. ဝဲစးဒီးဝဲအဖုန့ၣ် ဖုတဲဝဲတမ့ၢ်ဘၣ်တဲဝဲ ပှၢ်တဲဝဲဒ်သိးလၢ ပကထိၣ်လီၤဘု ပကထိၣ်လီၤဟုန့ၣ်တဲဝဲ ပဘုချံဟုချံန့ၣ် တအိၣ်ညီနီတဖျၢၣ်န့ၣ် ပကဘၣ်မၤကၢ်လဲၣ်. အါတလိၣ်ဘၣ် အအံၤဒုးတဲဝဲ ဒ်သိးလၢတဲဝဲဖုန့ၣ် ကလဲၤဃ့ဒ့ၣ်ဆိနၤ ဒ်သိးလၢတဝီသးပှၢ်တၢ်န့ၣ် တုၤလၢနံၣ်ဘၣ်လါဘၣ်အီၤန့ၣ် နမၤမ့ၢ်ဝံၤအီၤန့ၣ် ကဲဝဲဒၣ်ဒီး နလဲၤဟ့ၣ်က့ၤအီၤန့ၣ်န့ၣ်လီၤ တၢ်လၢတဝီသးပှၢ်န့ၣ်. အၢဒီးတဲဝဲ မ့မ့ၢ်ကန့ၣ်ဒုး ခဲမုၢ်ဆ့ၣ်ဒီး ပကလဲၤခံဂၤယါနီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒီဖုလံၤခံဂၤန့ၣ် ပလဲၤလီၤဝဲဒၣ်ဒ်သိးလၢဒူပူၤတဝီပူၤန့ၣ် လဲၤလီၤဝဲဒၣ်ဒ်သိးလၢဒူပူၤတဝီပူၤဒီးနီၤ လဲၤတုၤဝဲဒၣ်လၢတဝီသးပှၢ်ဒီးန့ၣ် လဲၤကိးဝဲ ဝ့ၢ်ဖိဒိၣ်တဝီသးပှၢ် အၢ ဖိဒိၣ်တဝီသးပှၢ် ဟၢ တၢ်ကီၢ်ဆၢ တဘၣ်ဒီးယတၢ်မနုၤလဲၣ်နၤ တဲဝဲဖါတံၢ် ဒီးတထံၣ်မးနဟဲပၢၢ်ထီၣ်လၢယအိၣ်နီတဘျီ ဒီးတၢ်တဘျီညါဒုး ပှၤနဒၣ်ဒီးနတၢ်လိၣ်တၢ်ထါအိၣ်ညီတမံၤမံၤဧါဒီး, တဲဝဲတၢ်လိၣ်တၢ်ထါဒုးအိၣ်နၤ တဲဝဲ ဖိဒိၣ်တဝီသးပှၢ်ဧၢနီၤ, တဲဝဲ အမ့မ့ၢ်ကန့ၣ်ဒီး နဟဲထီၣ်လၢဒၢးပူၤဒီးနီၤ, ဒီဖုလံၤခံဂၤန့ၣ် ပလဲၤထီၣ်ဝဲလၢဒၢးပူၤန့ၣ်, လဲၤထီၣ်လၢဒၢးပူၤဒီးကးဝဲဒၣ်န့ၣ် ပှၤတမ့ၢ်ဘၣ်အံၤ အဖိဒိၣ်တဝီသးပှၢ်ဧၢနီၤ, ဒီးတၢ်တနံၣ်ညါဒုးနီၤ ယလံၤဖိတဂၤဒုးတဲဝဲ ကမၤအီၣ်ခုး ကမၤအီၣ်သံဧၢနီၤ, လၢဘုချံဟုချံန့ၣ်န့ၣ် အတၢ်တအိၣ်ဘၣ်န့ၣ် ဒီးဆိကမိၣ်သးဒီးကဟဲဃ့န့ၢ်ဆိဝဲလၢ ဒ်သိးလၢနတၢ်ဒ်ဧါဒီး မ့ၢ်နဘုချံဟုချံန့ၣ်ဒီး မ့ၢ်နတၢ်အိၣ်ဘၣ်ယၤတဲဝဲ, ပှၤဘုချံဟုချံဒုးအိၣ်ဝဲဒီးတဲဝဲ, နကမၤညီပှဲၤနၤလဲၣ်နၤတဲဝဲ, မၤတအါဘၣ်တဲဝဲ မၤသၢနၤန့ၣ်ကဲလံတဲဝဲ, ဒီးတုၤလၢနံၣ်ဘၣ်လါဘၣ်ဃးန့ၣ် ယကဟ့ၣ်က့ၤနၤဒၣ်ဝဲ တဲဝဲ, အဒုးတဲဝဲ ဖိဒိၣ်တဝီသးပှၢ်ဧၢ, ဘၢဘှၢန့ၣ်လီၤတဲဝဲ ဖါတံၢ်ဧၢ, တထံၣ်ညါန့ၣ်နီၤ ပှၤနီၤ မၢဝဲအမါန့ၣ်နီၤ က့ၤတိၢ်လီၤန့ၢ်ဝဲဒၣ်နတဲ ဘုဘ့ၣ်ဘုသးန့ၣ်နီၤ က့ၤတိၢ်လီၤန့ၢ်ဝဲဒၣ်နတဲဘုဖိန့ၣ်, က့ၤတိၢ်လီၤန့ၢ်ဝဲဒၣ်ဒီးဝံၤလံ, က့ၤတိၢ်လီၤန့ၢ်ဝဲဒၣ်ဝံၤတထံၣ်ညါန့ၣ်ဒီး ပှၤနီၤ စံးဘျုးစံးဖှိၣ်ဝဲနတဲတဝီသးပှၢ်န့ၣ်နီၤ, ကဲ အဒုးတဲဝဲ ဖိဒိၣ်တဝီသးပှၢ်ဧၢနီၤ ဒ်သိးဖါတံၢ်ဒုးကဘၣ်က့ၤဆိဒီးလီၤနီၤ, တထံၣ်ညါန့ၣ်နီၤ ဒ်သိးလၢအလံၤခွါတဂၤန့ၣ် ပဝံဒီးဝဲဘုသၢနၤဒီး ဟးက့ၤဝဲဒီဖုလံၤခံဂၤန့ၣ် ဟးက့ၤ ဟးက့ၤဒီးဟးက့ၤတုၤဒီးဝဲဒၣ်လၢနတဲလၢအဒၢးန့ၣ်နီၤ, ဟးက့ၤတုၤလၢအဒၢးဝဲန့ၣ် ပှၤဖုဧၢ ခဲမုၢ်ဆ့ၣ်ဒုးကဘၣ်လဲၤဂိၢ်လီၤတဲဝဲ, လဲၤဂိၢ်မ့ၢ်ဝံၤဒုး အဒုးအိၣ်က့ၤလၢပကဘၣ်သူၣ်လီၤဘု ပကဘၣ်သူၣ်လီၤဟုလီၤနီၤ, မုၢ်ဆ့ၣ်ဒီးဒီးတဝီန့ၣ် ဖိၣ်ဃဲန့ၣ် ပလဲၤဒီးဝဲလၢအဃုာ်န့ၣ်နီၤ, လဲၤဂိၢ်က့ၤဝဲဒၣ်နတဲ ဘၣ်ဃးလၢသ့ၣ်ဒ့ဝၣ်ဒ့နီၤ အိၣ်တ့ၢ်ဒၣ်လၢဃုာ်ကျါပူၤတစဲးဖိတမှဲးဖိလီၤန့ၣ်, ဖိၣ်ဃဲဂိၢ်ဝဲဒၣ်ဖဲန့ၣ်လၢခံသီသၢသီန့ၣ် တၢ်ဝံၤလံနီၤ, တၢ်ဝံၤတထံၣ်ညါန့ၣ် အိၣ်ဝဲဒၣ်ဖဲန့ၣ်ဒီး တယံာ်တမီၢ်ဘၣ်န့ၣ်နီၤ ဘၣ်ဒီးလၢနတဲတၢ်စူၤလီၤလံ တၢ်စူၤလီၤတထံၣ်ညါဒီး ဖိၣ်ဃဲန့ၣ်ဒီး ကဘၣ်စးထီၣ်ထိၣ်ဘု ကဘၣ်စးထီၣ်ထိၣ်ဟုလီၤနီၤ, ဒ်သိးလၢပှၤဒူဖိပှၤတဝီဖိန့ၣ်နီၤ ဖံးအီၣ်တၢ်မၤအီၣ်တၢ်ဒီး မၤစၢၤလိာ်သးမၤန့ၢ်ဒီးသး, တၢ်လၢဖိၣ်ဃဲအီၤဒီးနီၤ ဖံးတၢ်မၤတၢ်တဂၤယါန့ၣ်ဒီး ကဟးမၤတၢ်ဒ်သိးလၢ နတဲမုၢ်ဂၢ်ဖါတံၢ်ကျါန့ၣ်နီၤ ခဲကီးဒီး ပှၤလဲၤမၤဝဲဒၣ်တဘူၣ်ယဘၣ်နီၤ, ဖိၣ်ဃဲန့ၣ်မၤညီလၢနတဲလၢအကစၢ်ကျီန့ၣ်တဂၤ, တုၤလၢခါဘၣ်သူၣ်ဘုဒီး နတဲဖိၣ်ဃဲန့ၣ်သူၣ်ဝဲဘုန့ၣ် သူၣ်သူၣ်ဝဲဒၣ်ဖဲန့ၣ်ဒီး ထီၣ်ဘးလၢဒီဒီနွံန့ၣ်နီၤ သူၣ်ဝဲဒၣ်ဝံၤ, သူၣ်ဝဲဒၣ်ဝံၤတထံၣ်ညါဒီး ဖိၣ်ဃဲဒုးနီၤ အိၣ်ဘှံးအိၣ်သါလံနီၤ, အိၣ်ဘှံးအိၣ်သါဒီးတဲဝဲဒၣ်အဖုန့ၣ် ဖုဧၢ အဒုးတဲဝဲတၢ်တနံၣ်ညါဒုးနီၤ, ယကမၤအီၣ်ဂ့ၤနၤဘု ယကမၤအီၣ်ဂ့ၤနၤဟုနီၤ, ယမၤအီၣ်ဂ့ၤနၤဘု ယမၤအီၣ်ဂ့ၤနၤဟုမ့ၢ်ဝံၤဒုးနီၤ ဘၣ်သ့ၣ်သ့ၣ်ဒုးနီၤ ယမ့ၢ်ဘၣ်ဟးဒုးယကဟးဒီး, အဖုကဒီးနကလဲၤဟးဖဲလဲၣ်နီၤ, တလိၣ်ဘၣ်ဖုဧၢ ယမ့ၢ်ဘၣ်ဟးသ့ၣ်ဒုး ကတ့တၢ်ညီပှဲၤနံၣ်ပှဲၤလါလဲၣ်ဒုးနီၤ, ယကဟးက့ၤဒံးလၢနအိၣ်မးတဲဝဲ, ဒီးတၢ်မ့ၢ်တၢ် ဒ်သိးလၢတၢ်တနံၣ်ညါတီၢ်ပူၤဃီန့ၣ်နီၤ ဒ်သိးလၢယကမၤအီၣ်ဂ့ၤပာ်နၤဘုဟုယါန့ၣ်တၢ်လီၤတဲဝဲ, ဒီးနီၤ, အဖုတဲဒီးနမ့ၢ်ဟးဒီးဟးယါနီၤ, ဒ်သိးလၢပဟးသ့ၣ်န့ၣ် တဲဝဲဖုဧၢ ပကဟးဃုဒ်သိးလၢ တၢ်ဖံးတၢ်မၤလၢဃၣ်ဃၢၤမးတဲဝဲ, အဖုဒုးနီၤ တတဲပိၢ်တဲအါနီတမံၤဘၣ်နီၤ ဖိၣ်ဃဲနီၤ ဝဲအိၣ်အိၣ်ဘှံးအီၤန့ၣ်နီၤ တုၤညီလၢနတဲအဘုဘၣ်ထီၣ်န့ၣ် ဘုဘၣ်ထီၣ်ဝဲန့ၣ် ကိးဝဲအဘုအဟုနီၤ, ကိးဝဲဘုဟုဝံၤစ့ဝံၤလ့ဒုးလၢာ်လံနီၤ ပမ့ၢ်တဲလၢအဖုနီၤ, ဝံဖှိၣ်န့ၢ်ဝဲဒၣ်နတဲအဖုလၢဒၢးဒုးဝံၤလၢာ်နီၤ တထံၣ်ညါန့ၣ်ဒီး လဲၤဟ့ၣ်က့ၤဝဲဒၣ်ဒီးနတဲဒီးတဝီသးပှၢ်ဒီးအဘုဒုးဝံၤလံနီၤ, ဖုဧၢ အဒုးတဲဝဲ, ဘၣ်ဃးလၢတၢ်ဖံးတၢ်မၤလၢယတဲပာ်နၤသ့ၣ်တဖၣ်ဒုးနီၤ ယမၤန့ၢ်နၤဒုးဝံၤလံ တဲဝဲခါကန့ၣ်ဒုး ယၤဒုးနီၤ ဘၣ်သ့ၣ်သ့ၣ်ဒုးနီၤ ဖဲတၢ်တသီခံသီတီၢ်ပူၤဒုးနီၤ ဘၣ်ဒီးဒုးယကဘၣ်ဟးလီၤနီၤ, တထံၣ်ညါန့ၣ် ဝဲတဲဝဲဒၣ်အဖုညါန့ၣ်နီၤ အဖုန့ၣ်ဒုးတတဲပိၢ်တဲအါတဲစးနီတဖျၢၣ်ဘၣ်နီၤ, ဝဲအိၣ်ဝဲဒၣ်ဖဲန့ၣ်န့ၣ် ခံသီသၢသီန့ၣ်နီၤ တၢ်တဂီၤန့ၣ်နီၤ ပှၤဖိၣ်ဃဲဒုးအိၣ်ဝဲဒၣ်ဖဲဒုး တၢ်ကၢၣ်တၢ်ကျူထီၣ်သးလံယဲနီၤ, ကဲဖုဧၢ ဒုးတဲဝဲပှၤတၢ်တဂီၤညါဒုးဘၣ်ဒီး ယကဘၣ်ထွဲလီၤတဲဝဲ, ဒီးနီၤ အဖုတဲအီၤဒီးနလဲၤအိၣ်ဒၣ်ဒီး နဟးက့ၤကဒါက့ၤလၢယအိၣ်ယဲဧါ, တဲဝဲယဟးက့ၤလၢနအိၣ်လီၤ တဲဝဲနဘၣ်လိၣ်ကိၢ်နဘၣ်လိၣ်ဂီၤဘၣ်နီၤ, တထံၣ်ညါန့ၣ်ဒီး ဝဲဝံထီၣ်ဝဲဒၣ်ဒီးအထၢၣ်တဖျၢၣ်နီၤ, ဒီးအဃဲၤဖိတဘ့ၣ်ဒီးပလဲၤဝဲန့ၣ်နီၤ, ဝဲလဲၤလဲၤလဲၤတုၤဒ်သိးလၢနတဲပှၤတဝီလၢဃၣ်ဃၢၤတဖျၢၣ်ယဲနီၤ, လဲၤတုၤဒ်သိးပှၤတဝီလၢဃၣ်ဃၢၤတဖျၢၣ်န့ၣ် ဟးကးဝဲတမ့ၢ်ဘၣ်အံၤ မုၢ်ဂၢ်ဖါတံၢ်ဧၢတဲဝဲ, ဒူပူၤတဝီပူၤန့ၣ်နီၤ ပှၤတၢ်ဖံးတၢ်မၤဒ်သိးပှၤလိၣ်ဘၣ်ပျဲၢ်ဒုးတအိၣ်ယါ, ဒီးယဲဒၣ်ခါကန့ၣ်ဒီးတဲဝဲ ယဟးဃုညီတၢ်ဖံးတၢ်မၤဟဲနၤတဲဝဲ, ပှၤတဲအီၤတၢ်ဖံးတၢ်မၤဒ်သိးလိၣ်ဘၣ်ပျဲၢ်ဒုးတအိၣ်ဘၣ်ဒီးဖိဒိၣ်ဧၢတဲဝဲ, ဒ်သိးလၢနတဲကစီၤပၤဒုးနီၤ ဘၣ်သ့ၣ်သ့ၣ်ဒုးကလိၣ်ဘၣ်ညီအပျဲၢ်ဧါတဲဝဲ, တထံၣ်ညါန့ၣ်ဒုးနီၤ ဝဲလဲၤဃီၤဒၣ် ဒ်သိးလၢစီၤပၤခူဝဲန့ၣ်နီၤ ပှၤလဲၤဟ့ၣ်န့ၢ်အီၤန့ၣ်, ဝဲနတထံၣ်ညါန့ၣ် ကစီၤပၤန့ၣ်ထံၣ်ထီၣ်ဝဲနတဲဖိၣ်ဃဲထံၣ်အီၤန့ၣ်, ပှၤဖိဒိၣ်ဖိၣ်ဃဲ တဲဝဲနဟးဃုတၢ်ဖံးတၢ်မၤဒီးဖါတံၢ်ဒုး တၢ်ဖံးတၢ်မၤအိၣ်ဝဲဒီး တဲဝဲ, ကွၢ်လၢနမၤပ့ၢ်ခီအံၤနီၤ ဖိဒိၣ်ဖိၣ်ဃဲတဲဝဲ, ဒီးတၢ်ဖံးတၢ်မၤဒုးဘၣ်မၤဒီးမတၤဒုလဲၣ်နၤတဲဝဲ. တၢ်ဖံးတၢ်မၤဒုနီၤ ကဘၣ်မၤဒ်သိးလၢစ့ပူၤလၢနၤပူၤလီၤတဲဝဲ, ဒ်သိးမၤအီၣ်စ့မၤအီၣ်နၢ်န့ၣ်တဲဝဲ. တလိၣ်ဘၣ် မ့မ့ၢ်တၢ်တကျးဒုတဲဝဲ ဖါတံၢ်စီၤပၤဧၢ, ယမၤဘၣ်လီၤတဲဝဲနီၤ. ပှၢ်နီၤ တထံၣ်ညါနီၤ ဒ်သိးလၢဖိၣ်ဃဲနီၤန့ၣ်နီၤ စီၤပၤဒုနီၤ ဟ့ၣ်န့ၢ်လီၤတၢ်ဖံးတၢ်မၤလီၢ်လံနီၤ, ဘၣ်လဲၤဖံးဘၣ်လဲၤမၤတၢ်ဒ်သိးလၢစ့ပူၤလၢနၤပူၤန့ၣ် စီၤပၤဟ့ၣ်န့ၢ်လီၤ စီၤပၤဟ့ၣ်မၤဝဲဒၣ်အစ့န့ၣ်ဒု အိၣ်ညီတလီၢ်ခံလီၢ်ယဲနီၤ. ဖိၣ်ဃဲနီၤ တ့ထီၣ်ဝဲဒၣ်ဒီးအဒဲဒီးအဖီဒီးနတဲ လဲၤအိၣ်ဝဲဒၣ်ဒ်သိးလၢနတဲစ့ပူၤလၢနၤပူၤန့ၣ်နီၤ ဖံးအီၣ်မၤအီၣ်ထဲဒၣ်ဒုတဂၤနီၤ. ပှၢ်နီၤ ဒ်သိးလၢကစီၤပၤအခူအဝ့ၢ်တဖျၢၣ်န့ၣ်ဒီး ကစီၤပၤပျဲၢ်ဖိဘီၣ်ဖိဒုအိၣ်ညီဒီဒူၣ်ဒီထၢယဲနီၤ. ပှၢ်ဒ်သိးတၢ်တနၤန့ၣ်နီၤ ဒ်သိးလၢဘီၣ်သိၣ်န့ၣ် အိၣ်ဒီးဝဲဒၣ်တဒုယဲနီၤ. ဘီၣ်သိၣ်တဒုန့ၣ် အိၣ်ညီလၢပှၢ်ဖးဒိၣ်တဘ့ၣ်န့ၣ်အပူၤနီၤ ဟဲလီၤဝဲဒၣ်န့ၣ်နီၤ လၢမုၢ်နၤခီန့ၣ် ဟဲလီၤဝဲဒၣ်လၢမုၢ်နၤခီတထံၣ်ညါန့ၣ် ဟဲလီၤတုၤဝဲဒၣ်ဒ်သိးလၢနတဲကစီၤပၤအခူအဝ့ၢ်န့ၣ် ဟဲလီၤတုၤဒ်သိးကစီၤပၤအခူအဝ့ၢ်နီၤ ဟဲအီၣ်ဝဲဒ်သိးနတဲလၢကစီၤပၤန့ၣ် ပျဲၢ်ဖိဘီၣ်ဖိန့ၣ်နီၤ. ပှၢ်နီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် အ့ဟ့ဒီး ကစီၤပၤပျဲၢ်ဖိဘီၣ်ဖိန့ၣ် ပျံၤတၢ်န့ၣ်နီၤ ထံၣ်ဝဲဒၣ်လၢဘီၣ်သိၣ်န့ၣ် ဟဲအီၣ်ဒၣ်ဘိးဘိးလၢနတဲလၢအနူၢ်ပူၤန့ၣ် က့ၤတဲဘၣ်ဝဲဒ်သိးလၢကစၢ်စီၤပၤန့ၣ် ပှၤကစၢ်စီၤပၤဧၢ တၢ်ဒုး ပမ့ၢ်အိၣ်ဖဲယံာ်ယံာ်ဒုနီၤ ဘၣ်သ့ၣ်သ့ၣ်ဒုးပသံလၢာ်ဧါဒုနီၤ, ဒီးဘၣ်ဒီးယတၢ်မနုၤလဲၣ်နၤ တဲဝဲပျဲၢ်ဖိဘီၣ်ဖိ နီၤ တဒံးဘၣ်အဂၤဘၣ် ဒီးခါကန့ၣ်ဒုးတဲဝဲ ပှၤတဲဝဲ ဘီၣ်သိၣ်တဒုဒုနီၤ မ့ၢ်အိၣ်အခီၣ်ထံးခီၣ်ဘိဖဲလဲၣ်ဒုနီၤ ပှၤတဲဝဲတယာ်တဘၣ်ယဲၢ်ဘၣ်တၢ်အံၤတဲဝဲ ဘီၣ်သိၣ်တဒုနီၤ အဝဲဟဲလီၤဝဲဒၣ်န့ၣ်ဒီး ဟဲအီၣ်ဝဲပှၤတဲဝဲ ဒ်သိးနပျဲၢ်ဖိဘီၣ်ဖိဒုဒီဒူၣ်လံတဲဝဲ. အ့ဟ့ဒီးကစီၤပၤဒုနီၤ ခိၣ်က့ၤထီၣ်ခ့က့ၤထီၣ်လံနီၤ, တၢ်ဒုးမၤဒီးကလဲၣ်နီၤ ပှၤကညီလၢမၤသံဘီၣ်သိၣ်ဒုးမ့ၢ်ကအိၣ်ယဲနီၤ. ပှၢ်နီၤ တထံၣ်ညါန့ၣ်နီၤ ဒ်သိးကစၢ်စီၤပၤန့ၣ် ကိးဖှိၣ်ဝဲနတဲဒူဖိတဝီဖိလံနီၤ. ကိးဖှိၣ်ဝဲဒၣ်ဒူဖိတဝီဖိန့ၣ် ဒူဖိတဝီဖိဒုးဟဲလံနီၤ. အ့ဟ့ဒီးကစီၤပၤတၢ်ဒုးကိးဖှိၣ်ဒၣ်ဒုးဘၣ်ဒီးယတၢ်မနုၤလဲၣ်နီၤ. ကဲ အဒုးတဲဝဲ တဒံးဘၣ်ဂၤဘၣ်နီၤ ခါကန့ၣ်ဒုးတဲဝဲလၢယခူပူၤလၢယဝ့ၢ်ပူၤဒုနီၤ တၢ်ကီတၢ်ခဲဒုးကဲထီၣ်သး ပှၤကညီလၢနီၤ လူၤမၤသံန့ၢ်ယၤဘီၣ်သိၣ်တဒုဒုနီၤ မ့ၢ်န့ၢ်န့ၣ် တလိၣ်ဘၣ် ဘၣ်ဃးလၢ ကျိဖိစ့ဖိလၢခူလၢဝ့ၢ်န့ၣ် ယကဟ့ၣ်လီၤတဝာ်တဲဝဲ. အဒုးတဲဝဲ ဒ်သိးဒူပူၤတဝီပူၤန့ၣ်နီၤ ပှၤကဲမိၤဆိအိၣ်ယၤ, ပှၤကဲမိၤဆိမ့ၢ်အိၣ်န့ၣ်နီၤ ယကမၢမၤသံန့ၢ်ကွံာ်ယၤနီၤ. ပှၢ်နီၤ တထံၣ်ညါဒီးဒူဖိတဝီဖိကနၣ်ဝဲဒၣ်အ့ဟ့ဒီး ဘီၣ်သိၣ်ဒီးဟဲလီၤအီၣ်ညါတၢ်တုၤညီလၢတဲဝဲကစီၤပၤအခူပူၤအဝ့ၢ်ပူၤညါဒီး ပှၢ်နီၤ တထံၣ်ညါန့ၣ်နီၤ ဒူဖိတဝီဖိန့ၣ် ကနၣ်ထံဒၣ်ယဲနီၤ. ဒူဖိတဝီဖိန့ၣ်တဲအီၤ ပှၤမ့မ့ၢ်ဒ်သိးပဒူပတဝီဒုနီၤ မိၤဆိဒုတအိၣ်ဘၣ်နီၤ တဲဝဲကစၢ်စီၤပၤဧၢနီၤ, နကဘၣ်ဟးဃုဒ်သိးလၢနီၤ ပှၤတဝီလၢဃၣ်ဃၢၤဧါဒီး ပှၢ်နီၤ ကစီၤပၤဒုးခိၣ်နူာ်ဃ့လံနီၤ တထံၣ်ညါဒီးတၢ်မၤတခိၣ်ဒုးကမၣ်လံဧါဒီးနီၤ. ပှၢ်နီၤ မုၢ်နၤခီန့ၣ်နီၤ မၢအပျဲၢ်အိၣ်ခိးဒုနီၤ အပျဲၢ်ဒုနီၤ မံတဘူၣ်လၢၤဘၣ်နီၤ. ဘီၣ်သိၣ်န့ၣ် အါတက့ၢ်န့ၣ် ဟဲလီၤခံသီသၢသီန့ၣ် ဟဲလီၤအီၣ်ဝဲအပျဲၢ်ဖိန့ၣ်တဂၤ, ခံသီသၢသီန့ၣ်တဂၤနီၤ မၤဝဲဒၣ်ကန့ၣ်ဒုးမၤမၤလီၤတၢ်လၢဘီၣ်သိၣ်တဒုန့ၣ်. ပှၢ်နီၤ တထံၣ်ညါန့ၣ် ကဲပျဲၢ်ဖိဘီၣ်ဖိ အဒုးတဲဝဲနဟးကးပယးဝဲဒၣ် ပှၤတဝီတဖျၢၣ်ဘၣ်တဖျၢၣ်နီၤ ပှၤတဝီတဖျၢၣ်ဘၣ်တဖျၢၣ်န့ၣ် ဒ်သိးပှၤကဲမိၤဆိန့ၣ်အိၣ်ယၤနီၤ. တထံၣ်ညါန့ၣ်နီၤ ပှၤပျဲၢ်ဖိဘီၣ်ဖိနီၤ မိၢ်ကၠံမၣ်ယၤဒုးနီၤ တမၤဃၢခိၣ်တမၤဃၢခံလၢၤဘၣ် ကစၢ်စီၤပၤတၢ်ကလုၢ်လီၤလၢတဲတယၤန့ၣ်နီၤ ဘၣ်ဟးဃုဝဲဒၣ်န့ၣ်နီၤ ဟးဃုဝဲဒ်သိးနတဲတဝီန့ၣ် တဖျၢၣ်ဝံၤတဖျၢၣ်နီၤ တဖျၢၣ်ဝံၤတဖျၢၣ် အ့ဟ့ဒီးတၢ်ဒုးတထံၣ်မိၤဆိနီတဂၤလဲၣ်နီၤ. အဝဲလဲၤလဲၤဒီးအဝဲတိၢ်ဒီးဝဲလၢ ပှၤတဝီအိၣ်ဒီးဖဲန့ၣ်တဖျၢၣ်ယဲနီၤ. ပှၤတဝီအိၣ်ဖဲန့ၣ်တဖျၢၣ်ဒုးကးဝဲဒၣ် ဒီးတမ့ၢ်ဘၣ်အံၤနီၤ အဒုးတဲဝဲ တမ့ၢ်ဘၣ်မုၢ်ဂၢ်ဖါတံၢ်ဧၢနီၤ ဒ်သိးသုအိၣ်ဒူပူၤတဝီပူၤန့ၣ်ဒုး ပှၤကဲမိၤဆိဒုးတအိၣ်နီတဂၤယၤနီၤ. ခါကန့ၣ်ဒုးလၢ တဲဒ်သိးလၢ ပကစၢ်စီၤပၤအခူအဝ့ၢ်န့ၣ်ဒုး ခါကန့ၣ်ဒုးတၢ်ကီတၢ်ခဲကဲထီၣ်သးတဲဝဲ. တဲဝဲ ဖဲတဝီပူၤဒုးမိၤဆိအိၣ်မတၤတဂၤမၢ်, တၢ်လၢမိၤဆိတဂၤဒုး ပှၤမ့ၢ်ဘၣ်ဃးလၢဟးဃုအီၣ်ဟးဃးအီၣ်တပၤဒုးနီၤ နတဘၣ်လိၣ်တဲလၢၤယ့ၢ်ဘၣ် တၢ်လၢမိၤဆိတဂၤန့ၣ်. တဲဝဲအတၢ်ဒၢးန့ၣ် အိၣ်လၢဖဲလဲၣ်နၤ နလဲၤဟ့ၣ်န့ၢ်ပျဲယၤတထံၣ်, ခါကန့ၣ်ဒုးကစၢ်စီၤပၤဒုးလိၣ်ဘၣ်ဝဲဒၣ်လၢ နတဲကိၢ်ကိၢ်ဂီၤဂီၤလီၤ. ပှၢ်နီၤ တထံၣ်ညါဒုး မၤတသ့မၤတဘၣ်ဘၣ်နီၤ ပှၤလဲၤဟ့ၣ်န့ၢ်ဝဲလၢနတဲမိၤဆိတဂၤန့ၣ်နီၤ. ပှၤလဲၤလဲၤတုၤဝဲလၢမိၤဆိတဂၤအိၣ်န့ၣ်နီၤ လဲၤကွၢ်ဒၣ်မိၤဆိန့ၣ်ဒီး မိၤဆိဒုးဘၣ်ဒီးလၢ တလဲၤတက့ၤနီတပူၤယဲၢ်ဘၣ်တၢ်တနံၤန့ၣ် ဘၣ်ဒီးလၢဝဲအိၣ်ဒီးလၢဟံၣ်ဃဲဃဲနီၤ. လဲၤကိးဝဲ အိၣ်ဖိဒိၣ်မိၤဆိ, ဝဲဖိဒိၣ်မိၤဆိ, ဟၢ ဒီးဘၣ်ဒီးယဲၢ်တၢ်မနုၤလဲၣ်နၤဖါတံၢ်တဲဝဲ. ဒီးခးကန့ၢ်ဒုး တဲဝဲ ပှၤလိၣ်ဘၣ်နၤလၢကိၢ်ကိၢ်ဂီၤဂီၤလဲၣ် တဲဝဲ, ဒီးမ့ၢ်ယမတၤတဂၤလိၣ်ဘၣ်ယၤလၢကိၢ်ကိၢ်ဂီၤဂီၤလဲၣ်နၤ တဲဝဲ. တမ့ၢ်ဘၣ်, ခးကန့ၢ်ဒုး တဲဝဲ လၢကစီၤပၤအခူအဝ့ၢ်န့ၣ် တဲဝဲ, ကစီၤပၤအခူအဝ့ၢ်တဖျၢၣ်န့ၣ် အိၣ်ဘူးဒီးပှၢ်န့ၣ် အိၣ်ညီတစဲးဖိယဲ တဲဝဲ, အိၣ်ဒီးဒီးဘီၣ်သိၣ်လၢအဒူအကိၤန့ၣ် အိၣ်ဒီးတဒုယဲ တဲဝဲ, ဘီၣ်သိၣ်လၢအဒူအကိၤတဒုန့ၣ်နၤ ခးကန့ၢ် တဲဝဲ ဝဲဟဲလီၤအီၣ်ဝဲဒ်သိးလၢနတဲ ကစီၤပၤပျဲၢ်ဖိဘီၣ်ဖိန့ၣ်, ခးကန့ၢ်ဒုးကစီၤပၤဒုးနီၤ ပျံၤယါတပှၢ်လီၤ တဲဝဲ, ဒီး ဟးဃုဒၣ်မိၤဆိန့ၣ်ဒီး ဟးဃုဒၣ်ဒုးတဝီဒုးတဘျုးဖျၢၣ်လံ, ဟးဃုဝဲဒၣ်တဝီတဘျုးဖျၢၣ်ဒုးတထံၣ်ဝဲနီတဂၤဘၣ် ဒီးခးကန့ၢ်ဒီး ဝဲမ့ၢ်လၢယဟဲကွၢ်လၢနၤန့ၣ် တဲဝဲ, အမ့ၢ်ဃ့နၤတၢ်မၤစၢၤမး, ဒီးလိၣ်ဝဲလဲၣ် မ့ၢ်ဘၣ်လဲၤဒုးလဲၤယၤနီၤ. ပှၢ်နီၤ ဖဲန့ၣ်ဆၢကတီၢ်မိၤဆိန့ၣ် ကတဲာ်ကတီၤထီၣ်ဝဲနတဲအကျိအဝၢ်ဒီးကနးယဲလီၤနီၤ, ကတဲာ်ကတီၤထီၣ်ဝဲလၢအကျိအဝၢ်တထံၣ်ညါန့ၣ်နီၤ လၢပှဲၤလၢကနးဝဲန့ၣ်ဒီး ပှၢ်နီၤ ဝဲပျၢ်ထီၣ်ဝဲနတဲဒ်သိးလၢနတဲ ကစီၤပၤပျဲၢ်ဖိဘီၣ်ဖိခံဒီး ဝဲဟဲဝဲဒၣ်န့ၣ်, အဝဲဟဲဟဲတုၤန့ၣ် လၢနတဲကစီၤပၤခူဝ့ၢ်လံနီၤ, ဟဲတုၤလၢကစီၤပၤခူဝ့ၢ်ဒီးမိၤဆိန့ၣ် ဘၣ်လီၤဝဲဒၣ်ကစီၤပၤဃဲနီၤ, ပှၢ်တမ့ၢ်ဘၣ်အံၤ အဒုးတဲဝဲ တဒံးဘၣ်ဂၤဘၣ်အံၤနီၤ, အဒုးတဲဝဲ ပှၢ်တဲဝဲ ဖိဒိၣ်မိၤဆိနီၤ ခးကန့ၢ်ဒုးဖါတံၢ်ဒုးဃ့နၤတၢ်မၤစၢၤမး တဲဝဲ, တလိၣ်ဘၣ်တဲဝဲ, မ့ၢ်ဘၣ်မၤစၢၤနၤဒီး ယကမၤစၢၤနၤဒၣ်ဝဲ, နမၤစၢၤဖါတံၢ်မ့ၢ်န့ၢ်အီၤန့ၣ် တၢ်လၢနမိၣ်န့ၢ်သးလီန့ၣ် တလိၣ်ဘၣ် ဖါတံၢ်ဒုးကဟ့ၣ်နၤလၢလၢပှဲၤပှဲၤလီၤ တဲဝဲ, တဘၣ်နီတမံၤဘၣ်ဖါတံၢ်ဧၢနီၤ, လၢမုၢ်ဘၣ်လီၤတထံၣ်ညါဒီး မိၤဆိန့ၣ် ကိးထီၣ်ဒီးကစီၤပၤအပျဲၢ်ခံဂၤသၢဂၤဒုးနီၤ အိၣ်ခိးကွၢ်တၢ်လံနီၤ, အိၣ်ခိးကွၢ်တၢ်ဃဲဃဲဃဲနီၤ, ပှၢ်နီၤ အိၣ်ခိးအိၣ်ခိးဘၣ်ညီလၢနတဲဖးဖီမုၢ်တကွၢ်မုၢ်နီၤ, ဘီၣ်သိၣ်လၢအဒူအကိၢ်တဒု လီၤဘဲအီၣ်ဒၣ်ဒီးလံနီၤ, လီၤဘဲအီၣ်ဒၣ်တထံၣ်ညါန့ၣ် ဟဲဝဲဒၣ်လၢနတဲကစီၤပၤခူဝ့ၢ်န့ၣ်နီၤ, ဟဲဝဲဒၣ်လၢကစီၤပၤခူဝ့ၢ်န့ၣ်နီၤ ဟဲစၢ်ဒၣ်ဃဲဃဲဃဲနီၤ, စၢ်ဒၣ်စၢ်ဒၣ် ပှၢ် မ့မ့ၢ်လၢမိၤဆိဒုးတမံဘၣ်နီၤ, မိၤဆိဒုးအိၣ်ခိးကွၢ်ဒၣ်လၢထံထံလီၤနီၤ, ပှၢ်နီၤ မိၤဆိကွၢ်ကွၢ် ပှၤကနၣ်လၢဘီၣ်သိၣ်တဒုဒုးဟဲလံနၤနီၤ, ဘီၣ်သိၣ်တဒုဟဲလံန့ၣ် မိၤဆိန့ၣ် ပညိၣ်လီၤဒၣ်ကျိဘိးဘိးန့ၣ်နီၤ, ပခးဝဲဒၣ်ဖဲန့ၣ်န့ၣ် အဒၣ်နီၤ, ဝ့ၢ်နီၤ ဘီၣ်သိၣ်တဒုနီၤ, ပှၢ်တထံၣ်ညါလၢမိၤဆိခးန့ၣ် ဝဲတဖိပှီၤဝဲဒၣ်နတဲမိၤဆိန့ၣ်နီၤ, တဖိပှီၤဒၣ်ချုးသွါယၤနီၤ, တဖိပှီၤဒၣ်ချုးသွါတထံၣ်ညါဒီး ကစီၤပၤပျဲၢ်ဖိဘီၣ်ဖိဒီးပျံၤတၢ်ယၤနီၤ, ပက့ၤစံၣ်ဝဲထံဒုးလၢကၠီနီၤ, အိၣ်တ့ၢ်က့ၤလၢနတဲမိၤဆိဒီး ဘီၣ်သိၣ်ပှီၤချုးဖဲန့ၣ်ဆိဘၣ်ဒီး ဘီၣ်သိၣ်ပှီၤ ဘီၣ်သိၣ်အ့ၣ်ဆ့ဆိဝဲဖဲန့ၣ်နီၤ, ထုးတလဲၤထုးအီထီဝဲဒီး ပှၢ်နတဲမိၤဆိန့ၣ် ပသံဝဲန့ၣ်နီၤ, ပှၢ်နီၤ တၢ်ဒုးမၤသ့မၤဘၣ်လၢၤဘၣ်နီၤ, အပျဲၢ်ဖိန့ၣ်က့ၤစံၣ်ဝဲဒၣ်န့ၣ်နီၤ, စုတနီၤခီတနီၤနီၤ, စံၣ်တုၤလၢကစၢ်စီၤပၤအအိၣ်န့ၣ်နီၤ, တဲဝဲ ကစၢ်စီၤပၤဧၢ တဲဝဲ, လၢန့ၣ် မိၤဆိန့ၣ် ဘီၣ်သိၣ်အီၣ်လံတဲဝဲ, အိၣ် တထံၣ်ညါန့ၣ်ဒုး ဒ်သိးလၢနတဲ ကဲဝဲကစၢ်စီၤပၤကနၣ်ထံဒၣ်ယဲ, ဒီးတမ့ၢ်ဘၣ်ယဲန့ၣ် အပျဲၢ်ဖိဘီၣ်ဖိတဲဝဲ, အမ့ၢ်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 တဲဝဲ လၢယၤက့ၤစံၣ်တဲဝဲ, ပှၢ်နီၤ တထံၣ်ညါဒုး တဲဝဲ, အမ့ၢ်မ့ၢ်ယၤန့ၣ် ကွၢ်ပယၤခဲမုၢ်ဆ့ၣ်ဒ်နီၤ, လၢမုၢ်ဆ့ၣ်ဒီးတဂီၢ်န့ၣ်နီၤ ဒ်သိးလၢနတဲကစၢ်စီၤပၤန့ၣ် လဲၤကွၢ်ဒၣ်လၢမိၤဆိ အိၣ်ခိးဒၣ်လီၢ်တလီၢ်နီၤ လီၤမၢ်ထဲတၢ်သွံၣ်တၢ်သွဲဒုးလဲၤလဲၤနီၤ, ဝ့ၢ်နီၤ တထံၣ်ညါန့ၣ်နီၤ ကစီၤပၤဒုးနီၤ ပျံၤတၢ်ဒိၣ်ထီၣ်မးဒိၣ်ထီၣ်လီၤ, တၢ်ဒုးနီၤ မၤသ့မၤဘၣ်လၢၤပယၤလီၤနီၤ, တထံၣ်ညါဒီးကစီၤပၤဒုးခိၣ်နူာ်ဆါနၤနီၤ, ဒ်သိးလၢနတဲဖိၣ်ဃဲအီၤန့ၣ်နီၤ မၤဝဲတၢ်လၢနတဲခုးပူၤလၢသံၣ်ပူၤဒုးနီၤ ပှၤတဟးက့ၤထီၣ်ဘၣ်လၢဒၢးလၢလီၢ် ဒ်သိးလၢကစီၤပၤအခူဝ့ၢ်နီတဘျီယဲဘၣ်နီၤ တၢ်တနံၤအီၤန့ၣ်နီၤ ဘၣ်ဒီးလၢနတဲဘုဘ့ၣ်ဘုသးလၢာ်ယၤန့ၣ်ဒီး ပှၤဒ်သိးလၢနတဲဖိၣ်ဃဲအီၤဒုးနီၤ ဝဲဟးက့ၤထီၣ်လံနီၤ, အဝဲဟးက့ၤဟးက့ၤဒီးဟးက့ၤတုၤဝဲလၢနတဲကစၢ်စီၤပၤအိၣ်န့ၣ်နီၤ, ဟးက့ၤတုၤလၢကစၢ်စီၤပၤအိၣ်န့ၣ်ဒီး ပှၤတဲဝဲကစၢ်စီၤပၤဧၢနီၤ ခးကန့ၢ်ဒုးတဲဝဲ ယဘုဘ့ၣ်ဒီးယဘုသးဒုးလဲၤလံ တဲဝဲ ဒီးဆိကမိၣ်သးယကဟးက့ၤဟံးအီၣ်ညီဘုဘ့ၣ်ဘုသးဒ်ဧဲ တဲဝဲ, ဒီး အတမ့ၢ်ဘၣ်အံၤနီၤ အဒုးတဲဝဲ ပှၤဖိဒိၣ်ဖိၣ်ဃဲဧၢနီၤ ခးကန့ၢ်ဒုးတဲဝဲ ဒ်သိးလၢပခူပဝ့ၢ်ပူၤဒုး ပှၤ ပဘၣ်အိၣ်ဒီးတၢ်ပျံၤတၢ်ဖုးတပှၢ်လီၤ တဲဝဲ, ဒီးနဘၣ်ပျံၤနဘၣ်ဖုးညီမတၤဒုးလဲၣ်နၤ တဲဝဲ, နကဲလၢကၠီၤလိၣ်လၢကၠီၤပၤညါဒီး တဲဝဲနီၤ ဒီးဘၣ်ပျံၤဖဲဖိဒိၣ်ဖိၣ်ဃဲ ဒီးခးကန့ၢ်တဲဝဲ အအံၤတဲဝဲ, ဘီၣ်သိၣ်န့ၣ်အိၣ်တဒုတဲဝဲ, ဘီၣ်သိၣ်အိၣ်တဒုန့ၣ် ဟဲအီၣ်ဒ်သိးပပျဲၢ်ဖိဘီၣ်ဖိန့ၣ်တဲဝဲ, ဟဲအီၣ်ဝဲလၢာ်ဒုးထီၣ်ဘးညီလၢအဂၤ 10 လံအံၤ, ဖဲမဟါလါတဟါန့ၣ်တဲဝဲ, အီၣ်ဒီးနတဲမိၤဆိတၢ်န့ၣ်ဒီး မိၤဆိတၢ်န့ၣ် ယလဲၤဃုန့ၢ်အီၤဒီး, ယမၢဒ်သိးယပျဲၢ်ဖိဘီၣ်ဖိလဲၤဃုန့ၢ်အီၤဒီး လဲၤဃုဒီးဟဲက့ၤအိၣ်ခိးဒၣ်ဒီး အိၣ်ခိးဘီၣ်သိၣ်တဒုကၢ်လဲၣ်နီၤ, သးတယာ်တဘၣ်ယဲၢ်ဘၣ်တဲဝဲ, ဝဲအီၣ်ဝဲဒၣ်နတဲမိၤဆိတၢ်ဒုးလၢာ်ကၠီနၤတဲဝဲ, မ့ၢ်ဝဲလဲၣ်နၤ တဲဝဲတံၢ်စီၤပၤ, မ့ၢ်ဝဲယၤဖိဒိၣ်ဖိၣ်ဃဲဧၢတဲဝဲ, အံၤဟ့ၣ်ဒီးနတၢ်တခါဒီး ပှၤလီၤတိၢ်လီၤဆီမၢနီၤ တဲဝဲဒၣ်အံၤ တဲဝဲတလိၣ်သးဆံးဘၣ်တဲဝဲ, ခီလၢယမၤဘုယမၤဟုမ့ၢ်ဝံၤမး, ဘီၣ်သိၣ်တဒုဒီး ယမ့ၢ်ဘၣ်မၤစၢၤနၤဒီး ယကမၤစၢၤနၤဒၣ်ဝဲ, ဒီးခါကန့ၣ်ဒုးတဲဝဲ ယမၤဘုယမၤဟုတဝံၤတဘၣ်တဲဝဲ, ပျဲအီၣ်ဆိပာ်စၢၤလၢနပျဲၢ်န့ၣ်ဟီနီၤ, အံၤဟ့ၣ်ဒီးဖိဒိၣ်ဖိၣ်ဃဲဒီးနၤရၤနတဲလၢ်လၢ်လဲၣ်န့ၣ်, ဒီးမ့ၢ်တၢ်ခါကန့ၣ်ဒုးလၢန့ၣ်အီၤဒုး နမၢပမၤစ့ခံလီၢ်လီၢ်သၢလီၢ်လီၢ်ဒီး ပမၤတဝံၤဒံးယ့ၢ်ဘၣ်တဲဝဲ ပှၤနီၤ ဖဲန့ၣ်ဆၢကတီၢ်ဟီန့ၣ် ဖိၣ်ဃဲအီၤန့ၣ် ဟးက့ၤဟံးအီၣ်ဘုဘ့ၣ်ဘုသးအီၤဒုးနီၤ, ပက့ၤလီၤဒီးဝဲဒၣ်လၢအတီၤလၢအဒဲန့ၣ်နီၤ, လၢန့ၣ်အီၤဒုးကစီၤပၤဒုးနီၤ ပျံၤတၢ်ဖုးတၢ်ဒီး ဖိၣ်ဃဲဒၣ်ဒီးတဲဒီးပျးယၤကၢ်ဒုးအဟါနီၤ တၢ်ဒုး မၤသ့မၤဘၣ်ဘၣ်နီၤ, ထံၣ်ညါဝဲန့ၣ် ပှၤဘီၣ်သိၣ်တဒုနီၤ အီၣ်ဘၣ်ဝဲ ဒ်သိးပှၤကညီညၣ်ဒုး အဂၤအါယၤန့ၣ် အဝဲကလဲၤသးဒ်သိးလၢဝဲကဝံၤဒီးအဝဲကနၤထီၣ်ယ့ၣ်နီၤ, ပှၤနီၤ တထံၣ်ညါဝဲန့ၣ်နီၤ မ့မ့ၢ်လၢဖိၣ်ဃဲအီၤန့ၣ်နီၤ မၤဝဲတၢ်လၢက့ၤလၢနၤန့ၣ်နီၤ, မၤမၤဝဲဒၣ်ဒီးတုၤလၢတဲနံၣ်ဘၣ်လါဘၣ်နီၤ, မၤတၢ်ဒုးဝံၤလံနီၤ, မၤတၢ်ဒုးဝံၤစ့ဝံၤလံဝဲန့ၣ်နီၤ တထံၣ်ညါန့ၣ်နီၤ ဝဲဟးက့ၤထီၣ်ဝဲလၢနတဲတံၢ်စီၤပၤအိၣ်န့ၣ်, ဝဲဟးက့ၤထီၣ်ဝဲဒၣ်လၢတံၢ်စီၤပၤအိၣ်န့ၣ်ဒီး ပှၤတဲဝဲတံၢ်စီၤပၤဧၢ ဒီးခါကန့ၣ်ဒုးတဲဝဲ ယမၤန့ၢ်နဘုနဟုဒုးဝံၤလၢာ်လံတဲဝဲ, ဒီးအိၣ်က့ၤလၢနီၤ ယကဘၣ်က့ၤကဒါက့ၤလီၤတဲဝဲ, ဒီးနက့ၤဖဲလဲၣ်လၢတဲဝဲဖိဒိၣ်ဖိၣ်ဃဲဧၢ, ဒီးနတဲမ့ၢ်နကမၤစၢၤယၤဒ်သိးလၢနီၤ ဘီၣ်သိၣ်တဒုအံၤဒီး နအိၣ်နဟူးထီၣ်နက့ၤယၤဒုးသ့ဝဲလဲၣ်နၤတဲဝဲ, နမၤစၢၤဖါတံၢ်မ့ၢ်န့ၢ်န့ၣ်တလိၣ်ဘၣ်တဲဝဲ, ဘၣ်ဃးလၢဖါတံၢ်ဒုးဖိမုၣ်အိၣ်တဲဝဲ ဖါတံၢ်ဒုးကဟ့ၣ်လီၤနၤတဲဝဲ, တမၤဖိမုၣ်ဘၣ်တဲဝဲ ယက့ၤလၢနမ့ၢ်ဝံၤမးဒီး ယမ့ၢ်ဘၣ်ဟဲမၤစၢၤနၤဒီး ယကဟဲမၤစၢၤနၤဒၣ်ဝဲတဲဝဲ, ဒီးဖိဒိၣ်ဖိၣ်ဃဲဧၢ နက့ၤဒီးနက့ၤဖဲတသီခံသီနကဲလံအီၤတဲဝဲ, နက့ၤခဲကီး နလီၤမၢ်ဝံၤဒီဒီလါဒီး ပှၤလၢဒုးဖါတံၢ်ဒုး အိၣ်ဒုးခံတတုၤလီၤလၢၤဘၣ်တဲဝဲ, တၢ်လၢဘီၣ်သိၣ်တဒုနီၤ ပှၤမၤတနၢၤနီတဂၤဘၣ်, အါ ယတဲနၤတဘၣ်လိၣ်ကိၢ်ဘၣ်, ယမၤစၢၤနၤသ့ဒၣ်တၢ်လီၤတဲဝဲ, တထံၣ်ညါန့ၣ်နီၤ ပှၤနီၤ ဖိဒိၣ်ဖိၣ်ဃဲန့ၣ် ပဝံထီၣ်ဝဲဒၣ်ထၢၣ်ပာ်ပဲ ဒီးအဃဲၤတဘ့ၣ်ဒီးပဟးက့ၤဒီးဝဲဒၣ်န့ၣ်, အံၤဟ့ၣ်ဒီးကစီၤပၤကွၢ်ဃီၤဝဲလၢ်လဲၣ်, တၢ်လၢဖိၣ်ဃဲဒီးလီၤဂာ်မးလၢယတဲလိာ်ကွဲဒၣ်ဒီး တပာ်ဝဲတၢ်နီတမံၤလဲၣ်နၤပှၤရၤတဲဝဲ, တထံၣ်ညါန့ၣ် ဖိၣ်ဃဲန့ၣ် ဟူးထီၣ်ဒီးဝဲက့ၤဝဲန့ၣ် ဝဲက့ၤက့ၤက့ၤဒီး ဝဲက့ၤတုၤဝဲလၢအဖုအအိၣ်န့ၣ်, က့ၤတုၤဝဲဒၣ်လၢအဖုအအိၣ်ဒီးနီၤ ဖဲဒ်သိးလၢအဖုအအိၣ်နီၤ သးပှၢ်တဃဲနီၤ တထံၣ်ညါန့ၣ် ခိၣ်ဝါဟၢ ခိၣ်ဝါဒုးလဲၤလံနီၤ တထံၣ်ညါဝဲန့ၣ် ပှၤထံၣ်ထီၣ်ဝဲ အဖုန့ၣ် ဒီးဖုဧၢ ဒီးခါကန့ၣ်ဒုးတဲဝဲ နအီၣ်မ့ၤအီထံဝံၤလံဧါတဲဝဲ, ဖုဒုးအီၣ်မ့ၤအီထံဝံၤလံနၤတဲဝဲ ပှၤဒီး ဖုတဲအီၤ နဲဒၣ်ဒုးနလဲၤအိၣ်ဒ်သိးလၢကစီၤပၤခူဝ့ၢ်ဒုးတဘျုးနံၣ်တဘျုးလါညါမၢ်, တဲဝဲလဲၤအိၣ်ဒုးတဘျုးနံၣ်တဘျုးလါညါဒီး တၢ်မ့ၢ်တၢ်ဒုးကစီၤပၤဒုးခါကန့ၣ်ဒုး ပှၤနီၤ အလီၤဘၣ်တၢ်ကီတၢ်ခဲဒုးအိၣ်မံၤနၤဖုတဲဝဲ, အမၢယမၤစၢၤအီၤဒုး ပှၤဘၣ်ဒီးယမၤစၢၤတအဲၣ်သ့ဝဲဒံးဘၣ်နီၤ, ဒီး အလီၤဘၣ်တၢ်ကီတၢ်ခဲမနုၤလဲၣ်နၤဖုကၢ်, မ့ၢ်ဘၣ်နီၤ အအံၤဒုးဖုတဲဝဲ အအိၣ်တၢ်န့ၣ်အဘူးဒီးပှၢ်ဖးဒိၣ်တစဲးမးတဲဝဲ, ဒ်သိးလၢပှၢ်တဘ့ၣ်န့ၣ်အပူၤန့ၣ် အိၣ်ဒီးဘီၣ်သိၣ်တဒုယ့ၣ်တဲဝဲ အခိၣ်ဃိန့ၣ်န့ၣ် ဖုဧၢ ယဟးက့ၤအိၣ်ဒီးနၤဒီးပှၤနီၤ, အသီအါဒုတသ့ဘၣ်နီၤ ခါန့ၣ်ဒီးအမၢဒ်လၢ ကဲဒၣ်ယဘၣ်လဲၤမၤစၢၤအီၤဒံးမးတဲဝဲ, အ့ဟ့ၣ်ဒီးဖုတဲအီၤဒီး ပှၤတၢ်လံၤဖိတၢ်န့ၣ် မ့ၢ်နမၤဘၣ်ကသ့ဧါ, ပှၤနီၤဖုဧၢနီၤ မ့ၢ်ကွၢ်လၢမၤဒုးဘၣ်ဒီးမၤဒုးမၤတသ့ဘၣ်နီၤ, ဒ်သိးလၢအဖုသးပှၢ်တၢ်နီၤ ဘၣ်ဒီးလၢအပူၤကွံာ်လၢညါခါဒ်သိးလၢအညါဘီၣ်ခါန့ၣ် မ့ၢ်ပှၤရၤလၢဃုအီၣ်ဃးအီၣ်ယလီၤနီၤ မ့ၢ်ပှၤရၤပမ့ၢ်တဲယၤလဲၣ် ကမ့ၢ်ဒ်သိးပှၤကညီလၢကဲမူဆိတဂၤယဲၢ်ဒီးနီၤ, အဖုတဲအီၤ အဒုးတလိၣ်ဘၣ်တၢ်လံၤဖိ, နမၤစၢၤဟီတဲဝဲ အအံၤဒုးဖုဒုးနီၤ လၢညါဒုးဖုန့ၣ် ဖုကျိတခိၣ်တဲဝဲ, ဖုကဟ့ၣ်လီၤနၤကျိတခိၣ်, ဒီးအချံဒုး အိၣ်ညီဒံးတအါလၢၤဘၣ်တဲဝဲ အချံန့ၣ်အိၣ်ညီက့ၤဖဲလွံၢ်ဖျၢၣ်ယဲၢ်ဖျၢၣ်အံၤတဲဝဲ, အအံၤတဲဝဲလဲၤကၠီၤဖုကျိတခိၣ်အံၤဒီး လဲၤမၤသံန့ၢ်အီၤန့ၣ်နီၤ, ဒ်သိးလၢကစၢ်စီၤပၤန့ၣ်ဒီး ကအိၣ်ဘၣ်က့ၤဝဲဒၣ်လၢအမုာ်လၢအခုၣ်န့ၣ်တဲဝဲ, အၢဒီးနီၤ ဖဲန့ၣ်ဆၢကတီၢ်န့ၣ်နီၤ ဖုန့ၣ်က့ၤထုးဒီးဝဲကျိတခိၣ်ဒီးဟ့ၣ်လီၤဝဲဖိၣ်ဃဲန့ၣ်နီၤ, ဖိၣ်ဃဲပထိးဒၣ်ကျိတခိၣ်န့ၣ် သ့ဃၢၤက့ၤဝဲဒၣ်လၢကးကးနးနးနီၤ, သ့ဃၢၤဒၣ်ဒီးဝံၤလၢာ်လံနီၤ, သ့ဃၢၤဝဲဒၣ်ဝံၤလၢာ်တထံၣ်ညါဒီးပာ်ဃာ်ဒၣ်ဃဲနီၤ, အ့ဟ့ၣ်နီၤ ဒ်သိးလၢနတဲကစၢ်စီၤပၤဒီးအိၣ်ခိးဖိဒိၣ်ဖိၣ်ဃဲဒီး က့ၤညီခံသီသၢသီလံဒီး ပှၤတဂၤနီၤ တပၢၢ်ထီၣ်လၢၤနီတဘျီကၢ်လဲၣ်နီၤ, တၢ်ဒုးနီၤ လၢဟီဒုး ဘီၣ်သိၣ်တဒုဒီး ဟဲလီၤစၢ်ဒၣ်ကိးမုၢ်ဟါကိးမုၢ်ဟါဒီး စၢ်ဒၣ်ခံသီသၢသီဒီး အီၣ်ဝဲပပျဲၢ်ချုးဝဲတဂၤ, ခံသီသၢသီဒီးချုးဝဲတဂၤဒီး အ့ဟ့ၣ်နီၤ, ပှၤနီၤ တထံၣ်ညါဒုးမၤသ့မၤတဘၣ်လၢၤဘၣ်, ကစီၤပၤန့ၣ်စံၣ်ထီၣ်က့ၤလၢတၢ်ချၢမးန့ၣ် စံၣ်ထီၣ်တဘူၣ်လၢၤဘၣ်နီၤ တထံၣ်ညါန့ၣ်နီၤ, ဝဲမ့ၢ်တမၤဒ်သိးလၢကစီၤပၤအခူဝ့ၢ်ဘၣ်ဒီး ဝဲလီၤဒ်သိးလၢနတဲသဝီပူၤတဘျီဘျီနီၤ, ဝဲလီၤဒ်သိးသဝီပူၤန့ၣ် ဒ်သိးပှၤဒူဖိပှၤသဝီဖိန့ၣ် ဘုၣ်အီၣ်ဝဲတၢ်ဖိတၢ်လံၤဒုးအိၣ်ညီဒီဒူၣ်ဒီထၢယဲနီၤ, တၢ်ဖိတၢ်လံၤဒုးဝဲအီၣ်တဝံၣ်ဘၣ်, ဝဲအီၣ်ညီနုၢ်ဒ်သိးလၢပှၤကညီယါန့ၣ်နီၤ, ဝဲအီၣ်ဝံၣ်ဝဲဒ်သိးလၢပှၤကညီအညၣ်လဲၤလဲၤလီၤနီၤ, ပှၤနီၤ တထံၣ်ညါဒုးမၤသ့မၤတဘၣ် ဖိၣ်ဃဲဒုး နတဲဝဲအဖုန့ၣ် ဖုဧၢ အဒုး ယကဘၣ်လဲၤက့ၤ ဒီးယကဘၣ်လဲၤက့ၤနီတဘျီဒံးတဲဝဲ, နဲဒၣ်ဒီးအိၣ်လၢအံၤဒီး အိၣ်လၢတီၤအိၣ်လၢဒဲတဲဝဲ အိၣ်မဲာ်ကၠီဒုယဲနီၤ, တလိၣ်ဘၣ်. တထံၣ်ညါန့ၣ်နီၤ မုၢ်ဆ့ၣ်ဒီးတဂီၤန့ၣ် ဖိၣ်ဃဲန့ၣ်နီၤ ဘိၣ်ထီၣ်ဝဲဒၣ်ဒီးအကျိတခိၣ်နီၤ ဝံထီၣ်ဝဲဒၣ်ဒီးအထၢၣ်တဖျၢၣ်ဒီးပဟဲဝဲဒၣ်န့ၣ်, အဝဲဟဲဟဲဒီးဟဲတုၤဝဲလၢကစၢ်စီၤပၤအအိၣ်န့ၣ်, ဟဲတုၤဝဲန့ၣ် ဘါလီၤဝဲကစၢ်စီၤပၤန့ၣ်, ပှၤဖိဒိၣ်ဖိၣ်ဃဲဧၢ, နဲဒၣ်တဂၤဒီးတၢ်တဲပှၤလၢနကက့ၤတသီခံသီဒီး နက့ၤဒံးဒီးနလီၤမၢ်ညီပ့ၤ တဲဝဲ, တထံၣ်နဟဲပၢၢ်ထီၣ်နဖျိထီၣ်နီတထံၣ်လၢၤတဲဝဲ, ဒီးတမ့ၢ်ဘၣ်အံၤနီၤ တၢ်ယက့ၤဒီးတဲဝဲ ယဘၣ်ဟးဃုဒီးကျိ ယဘၣ်ဟးဃုဒီးဝၣ်ယဲ, တၢ်နမၢလၢနီၤ ပမၤသံနၤဘီၣ်သိၣ်တဒုဒီး ပှၤတၢ်အံၤဒီး ပတၢ်ဖိတၢ်လံၤတအိၣ်နီတမံၤဒီး ပမၤတဘူၣ်ယဲၢ်ဘၣ်တဲဝဲ, အဒုတဲဝဲ အတလိၣ်လၢၤဘၣ်တဲဝဲ ခါကန့ၣ်ဒီးပှၤ ဒု ယမ့ၢ်ဘၣ်မၤစၢၤနၤဒီး ယကမၤစၢၤနၤဒၣ်ဝဲနီၤ. ပှၤနီၤ ဖဲတၢ်တသီတၢ်ခံသီန့ၣ်နီၤ ဖိၣ်ဃဲန့ၣ်နီၤ လဲၤအိၣ်ခိးဘီၣ်သိၣ်န့ၣ်ဒီး ဘီၣ်သိၣ်န့ၣ်တဟဲလီၤဘၣ်ဃးနၤနီၤ. အ့ဟ့ဒီး မ့ၢ်ဝဲလဲၣ် ကစၢ်စီၤပၤတဲဝဲဟဲလီၤကိးမုၢ်ဟါဒီးနီၤ ဖိၣ်ဃဲအိၣ်ခိးအိၣ်ခိးမုၢ်ဝါနီၤ တဟဲဘၣ် အိၣ်ခိးအိၣ်ခိးမုၢ်ဝါတဘ့ၣ်ဒီးတဟဲဘၣ်နၤ. အ့ဟ့ တၢ်အံၤဒု မၤတသ့မၤတဘၣ်ဘၣ် ကဲကစၢ်စီၤပၤ တဲဝဲခဲမနၤမၢဝဲလၢနပျဲၢ်လဲၤအိၣ်ခိးဒ်နီၤ. ပှၤနီၤ ဒ်သိးလၢတၢ်တနၤန့ၣ်နီၤ အပျဲၢ်ဒုလဲၤအိၣ်ခိးလံနီၤ. အပျဲၢ်လဲၤအိၣ်ခိးန့ၣ်နီၤ ဘီၣ်သိၣ်န့ၣ်ဟဲစၢ်တၢ်နၤနီၤ. အ့ဟ့နီၤ ဘီၣ်သိၣ်န့ၣ်ဟဲစၢ်တၢ်ဖဲနုၢ်ဃီန့ၣ် ဟဲကညီမးရူရူနီၤ. ပှၤနီၤ တထံၣ်ညါန့ၣ်ဒီး ပှၤ ကစီၤပၤပျဲၢ်ဖိဘီၣ်ဖိဒီးပျံၤတၢ်တပှၢ်လီၤနီၤ. တထံၣ်ညါဒီး ဟးက့ၤစံၣ်ဒၣ်န့ၣ် ဟးက့ၤစံၣ်တဲဝဲအ့ ကစၢ်စီၤပၤဧၢ ဘီၣ်သိၣ်တဒုဟဲလီၤဒီးလံနၤနီၤ. ပှၤကဲ အဒုတဲဝဲနလဲၤကိးအဖိၣ်ဃဲတၢ်ဒ်နီၤ. တထံၣ်ညါန့ၣ် ပှၤလဲၤကွၢ်ဖိၣ်ဃဲန့ၣ်နီၤ ပှၤလဲၤကွၢ်ဖိၣ်ဃဲဒု နတဲဖိၣ်ဃဲဒု ဘၣ်ညီလၢနတဲ ဖးဖီမုၢ်တကွၢ်မုၢ်ညါန့ၣ် ဖိၣ်ဃဲမံညါကြီကြီန့ၣ် ကိးသ့ကျၢၤဝဲလဲၣ်နီၤ. ပှၤလဲၤကိး အၢ ဖိဒိၣ်ဖိၣ်ဃဲ ဘီၣ်သိၣ်ဟဲလီၤဒီးလံဘၣ်တဲ ယတနာ်သုဘၣ်တဲဝဲ, သုကျးအိၣ်သုဟးကးကိးလဲၤလဲၤဒီးတဲဝဲ, ပှၤဖိၣ်ဃဲဒုစဲးမံဒီးဝဲန့ၣ်နီၤ ပှၤကိးတန့ၢ်ဘၣ် ပှၤကိးကိးဒီးမုၢ်ဝါဒီးဒီး, အ့ဟ့ဒီးဖိၣ်ဃဲဒီးကိးတန့ၢ်မးဘၣ် ဘီၣ်သိၣ်န့ၣ် ဟးစၢ်တၢ်တကၠိဖိန့ၣ် ပက့ၤဒီးနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤတဲဖိဒိၣ်ဖိၣ်ဃဲဧၢ, နမ့ၢ်တဲလၢပှၤတဲလံနၤတဲဝဲ နလဲၤစၢ်ကွၢ်ယၤဒ် အခီၣ်လီၢ်လဲၤလဲၤလီၤဘၣ်တဲအီၤ, ပှၤဒ်သိးဖိၣ်ဃဲန့ၣ် ပလဲၤစၢ်ကွၢ်ဒၣ်န့ၣ်နီၤ, ဖိၣ်ဃဲလဲၤစၢ်ကွၢ်ဒၣ်ဃဲ ဃဲဃဲကွၢ်ဒၣ်အ့ တၢ်ဒုးအခီၣ်လီၢ်မ့ၢ်တပှၢ်တၢၢ်ဒီးတၢ်ဒုး, ပှၤ အဒုးတဲဝဲတံၤစီၤပၤဧၢ, ဘီၣ်သိၣ်တဒုဒု ယမ့ၢ်ဘၣ်ခိးဖဲဒုးတခိးလၢၤဘၣ် ယကလူၤဒ်တဲဝဲ, ယကလူၤဒ်မ့ၢ်အအိၣ်လီၤအလီၢ်ကျဲဖဲလဲၣ်န့ၣ်တဲဝဲ, ဟ့ၣ်လီၤယၤဒီးနပျဲၢ်နီၣ်ခံဂၤန့ၣ် လူၤသၢဂၤန့ၣ်ကဲလီၤတဲဝဲ, ကွၢ်လၢနၤလီၤတဲဝဲ, အအံၤတဲဝဲဖိဒိၣ်ဖိၣ်ဃဲဧၢ နမၤသံန့ၢ်ယၤမ့ၢ်န့ၢ်အီၤဒုးတလိၣ်ဘၣ်, မ့ၢ်ဘၣ်ဃးလၢယဖိမုၣ်ဒုးယကဟ့ၣ်နၤလီၤတဲဝဲနီၤ, တထံၣ်ညါန့ၣ်နီၤ ပှၤနီၤ, ဖိၣ်ဃဲန့ၣ် တဆံးထီၣ်သးလၢကကနးနးဒီးဝံၤလံနီၤ, တဆံးထီၣ်ဝံၤသးလၢမိၢ်မိၢ်နီၢ်နီၢ်ကိးဒီးကစီၤပၤပျဲၢ်ခံဂၤဒီး, ထံၣ်ညါန့ၣ် ပှၤဖူလီၤပထွဲလီၤနီၤ, ထွဲလီၤဒုးပှၤထွဲလီၤညါဒ်သိးလၢ တဲပှၢ်ဖးဒိၣ်ပူၤန့ၣ်နီၤ, ခီလီၤပှၢ်ဖးဒိၣ်ပူၤတထံၣ်ညါန့ၣ်နီၤ လဲၤခီလီၤဝဲတကၠိဖိဒုးမုၢ်ဘၣ်န့ၣ်အီၤနီၤ, မုၢ်ဘၣ်န့ၣ်အီၤတထံၣ်ညါန့ၣ်ဒုးကဲ အဒုးတဲဝဲ ပျဲၢ်ဖိဘီၣ်ဖိ, တဲဝဲဒၣ်ကစီၤပၤအပျဲၢ်န့ၣ်နီၤ, အဒုးတဲဝဲပကဘၣ်ခိးဖဲလီၤ တဲဝဲ ဘီၣ်သိၣ်တဒုဒုး ပကဘၣ်ခိးကွၢ်ဖဲလီၤနီၤ, တထံၣ်ညါန့ၣ် ပှၤဖိၣ်ဃဲန့ၣ်အိၣ်ခိးလံနီၤ, ဖိၣ်ဃဲအိၣ်ခိးအိၣ်ခိးလၢဖးဖီမုၢ်တကွၢ်မုၢ်နီၤ, ဘီၣ်သိၣ်ဒုးကဟဲလီၤလၢဒ်သိးလၢစီၤပၤဝ့ၢ်ပူၤတၢ်န့ၣ်နီၤ, ကဟဲလီၤလၢစီၤပၤဝ့ၢ်ပူၤနီၤ ဖိၣ်ဃဲန့ၣ် ပအိၣ်ခိးပာ်ဝဲဒၣ်ဖဲန့ၣ်ဘၣ်ဘၣ်န့ၣ်နီၤ, လၢဟဲဃီၤန့ၣ်နီၤ ဖိၣ်ဃဲန့ၣ်ထုးထီၣ်ဝဲကျိလၢ အဖုဟ့ၣ်လီၤတခိၣ်န့ၣ်နီၤ, ဒီးကျိချံလၢအဖုပာ်တ့ၢ်နီၣ် ကျိချံလၢအသူအပူၤတခါန့ၣ် ပာ်ဆှံနုာ်ဝဲဒၣ်လၢဘၣ်ဘၣ်န့ၣ်ဒုးနီၤ, ပခးဝဲန့ၣ်တဲဘီၣ်သိၣ်တဒုန့ၣ် တီတီဝဲန့ၣ်ကံၢ်လၤပူၤန့ၣ် ပခးဒၣ်ဖဲန့ၣ်န့ၣ် အဒီနီၤ, ဝ့ၢ်တထံၣ်ညါန့ၣ် ဘီၣ်သိၣ်တဒုန့ၣ် ကပသူညါန့ၣ်နီၤ သီၣ်လီၤကဝီၤပှၢ်တဘ့ၣ်နီၤ, သီၣ်ဃူညီတုၤလၢတဲစီၤပၤအိၣ်ယံၤဒီး စီၤပၤကနၣ်နၢ်အ့ဒီး တၢ်ကပသူသီၣ်တခါဒုးရၤလၢနီၤ သီၣ်ဒိၣ်ဒၣ်လဲာ်နီၤ အိၣ်တကၠိဖိဒုးနီၤ ဝဲကပသူကပသူဒီး ပရံးလီၤဒၣ်ဖဲန့ၣ်ဒုးပၢ်နီၤ, ပရံးလီၤဝဲန့ၣ်ဖဲန့ၣ်ပၢ်ဝဲန့ၣ် ပှၤအိၣ်တကၠိဖိဒီးတၢ်သံနီၤ, တၢ်သံဝဲန့ၣ်နီၤ လၢမုၢ်ဝါထီၣ်ဒီးတဂီၤနီၤ, မုၢ်ဝါထီၣ်ဒီးတဂီၤနီၤ ဖိၣ်ဃဲဒုးဟးက့ၤလီၤ, ဖိၣ်ဃဲဒုးဟးက့ၤဟးက့ၤတုၤဝဲလၢကစၢ်စီၤပၤအိၣ်န့ၣ်, ဟးက့ၤတုၤလၢကစၢ်စီၤပၤအိၣ်တထံၣ်ညါန့ၣ် တဲဝဲကစၢ်စီၤပၤန့ၣ် ကဲကစၢ်စီၤပၤဧၢ, ခါကန့ၣ်ဒုးတဲဝဲ ဘီၣ်သိၣ်တဒုဒုး တဲဝဲယမၤသံဒုးဝံၤလံနီၤ, ဒီး မၢက့ၤလၢနပျဲၢ်ဖိဘီၣ်ဖိန့ၣ် လဲၤယီၤန့ၢ်က့ၤန့ၣ်နီၤ, တထံၣ်ညါန့ၣ် တဲလီၤဝဲပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ, ဘၣ်ဃးလၢဘီၣ်သိၣ်တဒုဒုး တဲဝဲသုလဲၤဖီၣ်န့ၢ်သုလဲၤယီၤန့ၢ်ဒံး ယကွၢ်ပၠးဒံးနီၤ, တထံၣ်ညါန့ၣ်ဒီး ပျဲၢ်ဖိဘီၣ်ဖိန့ၣ် ပလဲၤယီၤန့ၢ်ဝဲဘီၣ်သိၣ်တဒုန့ၣ်နီၤ, လဲၤယီၤန့ၢ်ဝဲဘီၣ်သိၣ်တဒုဒီး ပဟးက့ၤယီၤက့ၤဝဲဒၣ်လၢနတဲ ဒ်သိးလၢကစီၤပၤခူဝ့ၢ်န့ၣ်နီၤ. ဟးက့ၤယီၤဝဲဒၣ်တုၤလၢကစီၤပၤခူဝ့ၢ်ဒီး ကစီၤပၤကွၢ်လီၤဝဲ ပှၢ်နီၤ ဘီၣ်သိၣ်တဒုဒီးနွံပျၢ်န့ၣ် တပြံဘီၣ်သိၣ်တဒုဘၣ်န့ၣ်နီၤ ပှၤကွၢ်လီၤဝဲဒၣ် နၤနီၣ်ပှၤကညီန့ၣ်လၢာ်ညီတပူၤတပြၢၤညါတဲဝဲ, ပှၤတထံၣ်ညါဝဲန့ၣ် မၤသ့မၤဘၣ်ဘၣ်ကဲ, အဒုးကဲဝဲပတအီၣ်ဘၣ်တဲဝဲ ဘီၣ်သိၣ်ယါ တဲဝဲပျဲၢ်ဖိဘီၣ်ဖိန့ၣ် လဲၤခူၣ်လီၤ လဲၤဝးဘၢဝဲနီၤ. တထံၣ်ညါန့ၣ် ပှၤလဲၤခူၣ်လီၤ ပှၤလဲၤဝးဘၢက့ၤ က့ၤဝဲနတဲဘီၣ်သိၣ်တဒုန့ၣ်နီၤ. ပှၤဖဲဘီၣ်သိၣ်တဒုန့ၣ် သ့ဝံၤလီၢ်ခံဝဲန့ၣ်နီၤ ဒ်သိးလၢနတဲ ကဲဝဲကစီၤပၤန့ၣ်နီၤ မံဝဲဒၣ်လၢနတဲမုၢ်နၤသ့ၣ်နီၤ တၢ်တဟဲသီၣ်နီတမံၤလၢၤဘၣ်နီၤ. အပျဲၢ်ဖိဘီၣ်ဖိဒီးတလီၤမၢ်လၢၤယဲဘၣ်နီၤ. မံဘၣ်က့ၤဝဲဒၣ်လၢနတဲလၢမုာ်အခုၣ်ဒီးနီၤ တၢ်ပျံၤတၢ်ဖုးဒုးလီၤစးထီၣ်ဝဲတစဲးဖိနီၤ. ပှၤနီၤ မ့မ့ၢ်လၢဖိၣ်ဃဲအီၤန့ၣ်နီၤ ကဲအဒုးတံၢ်စီၤပၤဧၢ, ခါကန့ၣ်ဒုးတဲဝဲနၤဒုးနီၤ ယမၤစၢၤနၤဒုးဝံၤလံ တဲဝဲ, ယကဘၣ်က့ၤဒီးလၢ ကဲဒၣ်လၢယဖုအအိၣ်လီၤတဲဝဲ. အဖိဒိၣ်ဖိၣ်ဃဲန့ၣ်က့ၤသ့ဝဲလဲၣ်နၤတဲဝဲ အဒီးဘၣ်က့ၤဝဲယၤ, တၢ်လၢပအၢၣ်လီၤပာ်နၤဝံၤလံဒုး ယၤဒုး ကဲဒၣ်ယကဘၣ်မၤဆွဲလီၤ. တၢ်ယဒၣ်ဒုးယကဲလၢကၠီၤလိၣ်လၢကၠီၤပၤဒီးနီၤ ယမ့ၢ်တမၤဆွဲဒီး ယတၢ်အၢၣ်လီၤဘၣ်ဒီး ပှၤခဲကိးဒုးတသ့ဘၣ်တဲဝဲ. တလိၣ်ဘၣ်တဲဝဲ. အါ လိၣ်ဝဲယၤ အဒုးတဲဝဲ ယကဘၣ်က့ၤဒီးလၢယဖုအအိၣ်ဒီးလီၤတဲဝဲ. တထံၣ်ညါဝဲန့ၣ်နီၤ အဝဲဝံဒၣ်က့ၤဝဲဒၣ်ဒီးအကျိတခိၣ်ဒီးနီၤ ဝဲက့ၤဝဲဒၣ်လၢနတဲလၢအဖုအိၣ်န့ၣ်နီၤ. က့ၤက့ၤတုၤလၢအဖုအိၣ်န့ၣ်ဒီး ပှၤနီၤ ဖုစးဖၢလဲၣ်နၤ တၢ်လံၤဖိဖိၣ်ဃဲ, နလဲၤမၤသံန့ၢ်ကစီၤပၤအဘီၣ်သိၣ်တဒုန့ၣ် အန့ၢ်လံဧါနၤ. အၢ တဲဝဲ ဘၣ်ဃးလၢကစီၤပၤအဘီၣ်သိၣ်တဒုန့ၣ်ဒုးနီၤ ယလဲၤမၤသံန့ၢ်အီၤဒုးဝံၤလံမၢတဲဝဲ. အၢ တဲဝဲ ဂ့ၤလံနီၤ နလဲၤမၤသံန့ၢ်အီၤမ့ၢ်ဝံၤအီၤန့ၣ်နီၤ တဘၣ်တၢ်နီတမံၤလၢၤဘၣ်. တထံၣ်ညါန့ၣ်နီၤ ဖိၣ်ဃဲန့ၣ်နီၤ ဝဲအိၣ်က့ၤဝဲဒၣ်ဒီးအဖုဖဲန့ၣ်နီၤ. အ့ဟ့ဒီးကစီၤ ဒ်သိးလၢနတဲကစီၤပၤန့ၣ်ဒီး အိၣ်ခိးဝဲဖိၣ်ဃဲဒၣ်ဒီး ဒီးဖိဒိၣ်ဖိၣ်ဃဲဒၣ်ဒီး က့ၤအိၣ်ညီလၢန့ၣ် ထီၣ်ဘးညီလၢဒီဒီနွံန့ၣ်ဒီး တထံၣ်ဟဲပၢထီၣ်ဟဲဖျိထီၣ်နီတထံၣ်လဲၤလဲၤနၤ တၢ်အံၤဒုး ပှၤနီၤ တထံၣ်ညါန့ၣ် ကဲပျဲၢ်ဖိဘီၣ်ဖိ ကိးဝဲနလဲၤကွၢ်ဖိၣ်ဃဲဒၣ်ဒ်တဲဝဲ. ဒီးပတလဲၤဘၣ်လၢအဒၢးလီၢ်နီတဘျီဒုး တၢ်ဒုးမ့ၢ်အဟံၣ်အဃီဒုးအိၣ်လီၤဖဲလဲၣ်ပာ်လဲၣ်ဒုး ပသ့ၣ်ညါဝဲလဲၣ်နၤ တဲဝဲကစၢ်စီၤပၤဧၢ. ဒီးနလဲၤစးဝဲဒ်သိးလၢပှၤသဝီတဖျၢၣ်တဖျၢၣ်ဒီး ကဲဒၣ်ပှၤကတဲပျးနၤဒီးနီၤ. တထံၣ်ညါဒီးနၤ ပျဲၢ်ဖိဘီၣ်ဖိမိၢ်ကၠံမၢ်ယၤဒုးနီၤ တမၤဃၢခိၣ်တမၤဃၢခံလၢၤဘၣ် ဟးထီၣ်ဒီးပလဲၤလီၤဝဲဒၣ်ဒ်သိးလၢသဝီပူၤန့ၣ် လဲၤလဲၤဒီးဟးစးဝဲဒၣ်န့ၣ် စးဝဲတမ့ၢ်ဘၣ် တၢ်လၢပှၤကိးဖိၣ်ဃဲဒၣ်န့ၣ်ဒုး မ့ၢ်အဒၢးအလီၢ်အိၣ်လီၤဖဲလဲၣ်နၤ ဒီးပှၤတဲအဖိၣ်ဃဲဖဲလဲၣ်, ဖိၣ်ဃဲလၢအလဲၤမၤသံန့ၢ်ကစီၤပၤအဘီၣ်သိၣ်တဂၤန့ၣ်မၢ်တဲဝဲ. ဒီးပှၤတဲအီၤသဝီဒုးအိၣ်လၢအဃၣ်ဃၢၤတဖျၢၣ်မၢ်ပှၤတဂၤန့ၣ်တဲဝဲ. တထံၣ်ညါန့ၣ် ပှၤစဲးလဲၤဒီးဝဲန့ၣ်နီၤ. ပှၤလဲၤလဲၤလဲၤဒီးပှၤလဲၤတုၤဝဲဒၣ်လၢနတဲ လၢဖိၣ်ဃဲအိၣ်န့ၣ်နီၤ. ပှၤလဲၤတုၤလၢဖိၣ်ဃဲအိၣ်န့ၣ် အ့ဟ့ဒီးဖုကွၢ်ဝဲဒီးကစီၤပၤပျဲၢ်ဖိဘီၣ်ဖိဒူၣ်ဒီးဟဲရၤလံနၤ. ထံၣ်ညါန့ၣ် အဝဲစးဝဲဒီးတၢ်လံၤဖိတဲဝဲ မ့ၢ်နမၤကမၣ်ဘၣ်ကစီၤပၤတၢ်မံၤမံၤဟီဧါ, ဟဲမးဒီးပျဲၢ်ဖိဘီၣ်ဖိရၤလီၤထံၣ်ညါအံၤတဲဝဲ. အၢ ဒီးယမၤကမၣ်ဘၣ်နီတမံၤဝဲလဲၣ်နၤတဲဝဲ. ဟဲကိးဝဲ ဝ့ၢ်ဖိဒိၣ်ဖိၣ်ဃဲ, အိၣ်ဖိဒိၣ်ဖိၣ်ဃဲ, ဟၢ တၢ်ကိးဆၢအီၤ, အပှၤနဲဒၣ်တဂၤဒုး ဒီးတၢ်ကစၢ်စီၤပၤဒီးမၢလီၤနၤဖးယံာ်လံဒီး နတလဲၤနီတဘျီ နတဲမ့ၢ်လၢနဟးက့ၤဝံၤတသီခံသီဒီးနကလဲၤကၠိအီၤဒီး, ဒီးခါကန့ၣ်ဒီးနတလဲၤဒံးယါလဲၣ်နၤ, ဒီးခါကန့ၣ်ဒီးကစီၤပၤဒုးမၢလီၤနၤတဲဝဲ, မ့ၢ်အမ့ၢ်နလဲၤလၢအိၣ်တပှၢ်တၢၢ်လီၤတဲဝဲ. အၢ တဲဝဲသးတလဲၤဘၣ်တဲဝဲ. အါ တဲဝဲနမ့ၢ်တလဲၤဘၣ်ဒုးနီၤ ပက့ၤဘူးဝဲလဲၣ်တဲဝဲ. အၢ နက့ၤဘူးတဲဝဲ တဘၣ်တၢ်နီတမံၤဘၣ် သးတလဲၤဘၣ်နီၤ တဘၣ်တၢ်နီတမံၤဘၣ်, ယဘၣ်အိၣ်ဒီး ယဘၣ်အိၣ်ဂ့ၤယဖုဒ့ တဲဝဲ ယဘၣ်ကွၢ်ယဖုဒ့. ပှၤနီၤ တထံၣ်ညါန့ၣ်ဝဲန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်မၤတဘၣ်နီတမံၤနီၤ, ဟးက့ၤဝဲန့ၣ်, ဟးက့ၤဟးက့ၤတုၤဝဲလၢနတဲ တုၤဝဲလၢကစီၤပၤအိၣ်န့ၣ်နီၤ, တုၤဝဲလၢကစီၤပၤအိၣ်န့ၣ်ဒီး ပှၤကစီၤပၤစးဖဲလဲၣ်နၤ, ယမၢသုလဲၤကွၢ်ဖိဒိၣ်ဖိၣ်ဃဲဒီး သုတဟးက့ၤကိးက့ၤယါလဲၣ်နၤတဲဝဲ. အ့ ဘၣ်ဃးလၢနဖိဒိၣ်ဖိၣ်ဃဲဒၣ်ကိးတန့ၢ်ဘၣ်အံၤနၤ တဲဝဲတံၢ်စီၤပၤဧၢ, ပှၤတၢ်ဒုးမၤသ့မၤတဘၣ်ဘၣ်တဲဝဲ, လဲၤကိးက့ၤဝဲလၢနကစၢ်ထံၣ်မး. ပှၤနီၤ ဖဲန့ၣ်ဆၢကတီၢ်ကစီၤပၤဒုးမၤတဘၣ်ဘၣ်နၤ, ပှၤပျဲၢ်ဖိဘီၣ်ဖိတဒူၣ်ဒီးမၢထီၣ်ဒီးတကျိးသံနီတဂၤလဲၣ်နၤ. အ့ဟ့နီၤ ကစီၤပၤန့ၣ်စံၣ်လီၤဝဲဒၣ်ဒီးပျဲၢ်ဖိဘီၣ်ဖိလွံၢ်ဂၤယဲၢ်ဂၤယဲၢ်နီၤ. ထံၣ်ညါဒ်သိးလၢစီၤပၤန့ၣ် လဲၤညီလၢကစၢ်လီၤနၤ, ဝဲလဲၤလဲၤ ဝဲတလဲၤတုၤဝဲဒၣ်လၢနတဲဖိၣ်ဃဲအိၣ်န့ၣ်ဒီး လဲၤကိးဝဲ အိၣ်ဖိဒိၣ်ဖိၣ်ဃဲ, အိၣ်ဖိဒိၣ်ဖိၣ်ဃဲ, ဟၢ အပှၤအံၤ ဒီးနဲဒၣ်တဂၤဂၤအံၤဒီး တဲဝဲ နဟးက့ၤအိၣ်ဒီး တသီခံသီဒီး တဖါတံၢ်တဲနၤဒီး လဲၤဃီၤလဲၤဃီၤဒီး မၢလၢပျဲၢ်ဖိဘီၣ်ဖိဟဲကိးနၤဒီး နတလဲၤထီၣ်ထီၣ်လၢၤဒီး မ့ၢ်နဆိကမိၣ်နဆိကမးကလဲၣ်နၤ. အၢ ဒီးတၢ်တချုးတဒးယဲၢ်ဘၣ် တဲဝဲဖါတံၢ်ဧၢ, အဒုးတဲဝဲမၤတဘၣ်ဘၣ် တဲဝဲနကဘၣ်လဲၤတဲဝဲ. ပှၤနီၤ တထံၣ်ညါဒီးမၤသ့မၤတဘၣ်ဘၣ်ဒီး တထံၣ်ညါဒီး တဲဝဲလၢယဖုရၤမး တဲဝဲယဘၣ်မၤယၤလီၤ. ဒီးနဖုဒီးလဲၤကိးဒီးနဖုယၤ တဲဝဲလိၣ်ဝဲလဲၣ်နၤ တဲဝဲ ဖုဒီးကစၢ်ဒီးနီၤ. တထံၣ်ညါန့ၣ် ပကွဲးထီၣ်လိာ်သးဒီးအဖုခံဂၤန့ၣ်ဒီး ပလဲၤပျးဝဲဒၣ်စီၤပၤခံန့ၣ်နီၤ. ပှၤဒူဖိပှၤတဝီဖိထံၣ်ကၠိဝဲဒီး ဝဲဒုးဖိၣ်ဃဲဒီးဖုခံဂၤဒုးသံလံဧါဒီး ဝဲဒုးကစီၤပၤဟဲကိးန့ၢ်အီၤယၤဒီး ဘၣ်သ့ၣ်ညါလၢကစီၤပၤဒုးကဘၣ်က့ၤမၤသံအီၤတီ ဝဲဒုးဘၣ်သ့ၣ်ညါလၢကစီၤပၤဒုးကဘၣ်က့ၤမၤသံအီၤတီတီလီၤတဲဝဲ. ပှၤနထံၣ်ညါဝဲန့ၣ် ဝဲလဲၤ ဝဲလဲၤလဲၤတုၤလၢ တဲကစီၤပၤခူအဝ့ၢ်ထံၣ်ညါဝဲန့ၣ် အအံၤ တမ့ၢ်အဖိဒိၣ်ဖိၣ်ဃဲဧၢ, တၢ်နဲဒၣ်ဒုး နမၤသံန့ၢ်ဖါတံၢ်လၢဘီၣ်သိၣ်လၢအဒူအကိာ်တဒုဝံၤလံဒီး ဖါတံၢ်ဒုးနီၤ တဘၣ်လိၣ်ပျံၤတၢ် တဘၣ်လိၣ်ဖုးတၢ်လၢၤဘၣ်ဒီး ခါကန့ၣ်ဒုး မၤတသ့မၤတဘၣ်ဘၣ်တဲဝဲ. နမ့ၢ်တဟံးဒ်သိးလၢကျိဖိလၢစ့ဖိဘၣ်ဒီး နမ့ၢ်တဟံးဒ်သိးလၢခူလၢဝ့ၢ်ဘၣ်ဒီး ခါကန့ၣ်ဒုးဖါတံၢ်ဒုးက့ၤ ဒုးအဲၣ်နၤဒီးအဖိမုၣ်တဲဝဲ. ဒီးဝဲဒၣ်ဒီးပမိၢ်တအိၣ်ပပၢ်တအိၣ်ဒီး တဲဝဲဖါတံၢ်ဧၢနီၤ, ပကဲထီၣ်ဖိၣ်ဃဲဆၢခိၣ်ဒီး ပအိၣ်က့ၤဒီးပဖုခံဂၤဒီး နကဒုးအဲၣ်ပှၤလၢပဖိ နကဒုးအဲၣ်ပှၤလၢ ဒ်သိးလၢနဖိမုၣ်ဒီးပှၤပအဲၣ်ဘၣ်ကဘူၣ်ဧါတဲဝဲ. အဲၣ်ဘူးယၤ တဘၣ်တၢ်နီတမံၤဘၣ်. ဖါတံၢ်ဒုးတၢ်ကလုၢ်မ့ၢ်ဝံၤန့ၣ် တဲဝဲဝံၤလီၤ. တၢ်လၢဖါတံၢ်န့ၣ် ကဲလၢစီၤပၤန့ၣ် ဒိၣ်လၢကတၢၢ်လီၤ. တထံၣ်ညါဒီးဖိၣ်ဃဲဒုးမၤတဘၣ်ဘၣ်နီၤ. ပှၤနီၤ တထံၣ်ညါဒီးကစီၤပၤန့ၣ် ကိးထီၣ်ဝဲအဖိမုၣ်ယဲနီၤ. အဖိမုၣ်ဒုးအိၣ်ဒီးတဂၤယဲလီၤနီၤ. အဖိမုၣ်တဂၤဒီးဒိၣ်ဒၣ်ဒုးစ့တုၤယဲလီၤနီၤ. တကၠိဖိဒီးအဖိမုၣ်ဒုးဟဲလီၤလံနီၤ. ပှၤဖိၣ်ဃဲကွၢ်ဝဲအ့ဒီး ကစီၤပၤဒီး ယဟဲကဲန့ၢ်အပျဲၢ်ညီ ထီၣ်ဘးညီလၢဒီဒီနံၣ်ယၤဒီး အဖိမုၣ်ဒီးအိၣ်တဂၤဒီး တထံၣ်ဘၣ်နီတဘျီဒီး ထံၣ်ဘၣ်ညီခါတဘျီန့ၣ်နီၤ ဒိၣ်တၢ်ဒုးဂ့ၤသံဝါဂီၤဒီး တလီၤဆီဒီးမုၣ်ဃါမုၣ်ဖိမၢတၢ်လၢစီၤပၤအဖိမုၣ်ဒီးနီၤ. ပှၤနီၤ ဖိၣ်ဃဲကွၢ်ဒုးခါအီၤဒီးနီၤ. အ့ဟ့ တၢ်ဒုးဘၣ်အဲၣ်လီၤတဲဝဲ ဘၣ်အဲၣ်ဘၣ်ဒုးစိ ပှၤဖိၣ်ဃဲ ပှၤဆိကမိၣ်ဒၣ်လၢအသးပူၤဒုးဃဲနီၤ. ကဲ အဒုးတဲဝဲဖိဒိၣ်ဖိၣ်ဃဲဧၢ, နတဘၣ်က့ၤလီၤဘၣ်တဲဝဲ နၤဒီးနဖုခံဂၤတဲဝဲ. အဒုး ဒ်သိးလၢဖါတံၢ်နီၤ ကဖးနံၤဖးသီ အသီမ့ၢ်ဘၣ်ဝဲန့ၣ်ဒုး ဖါတံၢ်ဒုးကဒုးအဲၣ်နၤဒီးဖါတံၢ်ဖိမုၣ်လီၤ. ဝ့ၢ် ဒီးတဲဝဲဖါတံၢ်ဧၢ နမၤတၢ်ဆိလၢအဒိၣ်တဲဝဲ. အဆိဝဲလဲၣ်. နၤဒုးတဲဝဲမ့ၢ်နမၤဒ်ဘၣ်ကၠိဖိနက့ၤထီၣ်လီၤဒီးတဲဝဲ. တက့ၤလၢၤဘၣ်တဲဝဲ. ထံၣ်ညါဒုးနမၤသ့မၤဘၣ်ဘၣ်နီၤ. အိၣ်ဝဲဒၣ်ဖဲန့ၣ်ဒီးခံသီအသၢသီနီၤ ဒ်သိးလၢနတဲစီၤပၤန့ၣ်နီၤ ဖးနံၤဖးသီနတဲ ဒုးဝံၤလံနီၤ. ဘၣ်ဃးလၢနတဲကစီၤပၤခူဝ့ၢ်လၢဃါဃၢၤဒီးနီၤ တဲဘၣ်ဒၣ်ဆၢလံၤဆၢလဲၢ်ဒီးဝံၤသ့လံ. ပှၤဆၢလံၤဆၢလဲၢ်ဝံၤလၢာ်တထံၣ်ညါနီၤ မုၢ်နံၤမုၢ်သီတၢ်ဆၢကတီၢ်ဒုးဘၣ်လီၤလံနီၤ. တထံၣ်ညါန့ၣ် တၢ်ဆၢကတီၢ်ဘၣ်လီၤတထံၣ်ညါနီၤ ပှၤနီၤ ပှၤမၤလီၤပာ်တၢ်အီၣ်တၢ်အီနီၤ လၢလၢပှဲၤပှဲၤနီၤ. တထံၣ်ညါန့ၣ် ပှၤမၤလီၤပာ်လၢဝံၤစ့ဝံၤလ့ဒုးလၢာ်လံ. ဝံၤစ့ဝံၤလ့လၢာ်ကၠီပျီနီၤ ပှၤတ့ဃုာ်ပှၤဖျီဃုာ်ဝဲနတဲ ဖိၣ်ဃဲလၢနတဲမၤသံန့ၢ်ကစီၤပၤအဘီၣ်သိၣ်နၤန့ၣ်ဒီး ဒုးအဲၣ်ဝဲဒၣ်ဒီးအဖိမုၣ်န့ၣ်နီၤ. တထံၣ်ညါဒီးပှၤဒုးတ့ပှၤဒုးဖျီဝဲဖိၣ်ဃဲဒီးစီၤပၤဖိမုၣ်ဒုးနီၤ ပှၤနီၤ ပှၤဒုးတ့ပှၤဒုးဖျီဝံၤတထံၣ်ညါန့ၣ် ဒူဖိသဝီဖိမ့ၢ်ဂ့ၤ စီၤပၤပျဲၢ်ဖိဘီၣ်ဖိမ့ၢ်ဂ့ၤန့ၣ်နီၤ အီၣ်တကိးအီတကိးဝဲဒၣ်ဖဲန့ၣ်နီၤ. အီၣ်တကိးအီတကိးဝဲဒၣ်ဖဲန့ၣ် ထီၣ်ဘးညီလၢနတဲ 3 နံၤဒီး 3 နၤယဲ ထီၣ်ဘးလၢ 3 နံၤဒီး 3 နၤဝံၤတထံၣ်ညါန့ၣ်နီၤ ဒူဖိသဝီဖိဒီးက့ၤဝဲတဂၤလၢဒၢးတဂၤလၢလီၢ်န့ၣ်နီၤ. မ့မ့ၢ်လၢနတဲဖိၣ်ဃဲန့ၣ်နီၤ အိၣ်က့ၤဝဲဒၣ်ဒီးအမါန့ၣ်နီၤ အိၣ်က့ၤဒၣ်ဒီးအဖုသးပှၢ်န့ၣ်နီၤ. အဖုသးပှၢ်တၢ်န့ၣ်နီၤ အဝဲန့ၣ်ပှၤနီၤ တလိၣ်ဖံးတလိၣ်မၤလၢၤဘၣ်နီၤ. ကစီၤပၤပျဲၢ်ဖိဘီၣ်ဖိနီၤ ကွၢ်ဆွဲအီၤဒုးလၢပှဲၤလီၤနီၤ ဝဲန့ၣ်နီၤ. တထံၣ်ညါန့ၣ် ဖိၣ်ဃဲန့ၣ်နီၤ တဘၣ်လိၣ်ကိၢ် တဘၣ်လိၣ်ဂီၤလၢၤဘၣ်နီၤ. အမံၤပှၢ်န့ၣ်နီၤ ပာ်ဒိၣ်ပာ်ထီတပှၢ်လီၤနီၤ. တၢ်လၢဘီၣ်သိၣ်တဒုန့ၣ်ဘၣ်န့ၣ် မိၤဆိမးန့ၣ် မိၤဆိမၤတန့ၢ်ဘၣ် တုၤလၢဖိၣ်ဃဲန့ၣ် ဘၣ်မၤသံက့ၤဝဲဒၣ်န့ၣ် ပှၢ်နီၤ ကစီၤပၤန့ၣ် သူၣ်ခုသးခုနီၤ န့ၢ်ဘၣ်မၤဒ်သိးလၢဖိၣ်ဃဲလၢအဒူအကိာ်တဂၤယဲလီၤနီၤ. တထံၣ်ညါန့ၣ် ဖိၣ်ဃဲနီၤ အိၣ်က့ၤဝဲဒၣ်ဒီးနတဲဒီး အမါဒီးစီၤပၤဖိမုၣ်န့ၣ်နီၤ အိၣ်မုာ်အိၣ်ခုၣ်က့ၤဝဲဒၣ်ဒီးနီၤ တဘၣ်လိၣ်ကိၢ်တဘၣ်လိၣ်ဂီၤလၢၤဘၣ်နီၤ. ဒ်သိးလၢအမံၤပှၢ်သ့ၣ် တဘၣ်လိၣ်ပျံၤတၢ် တဘၣ်လိၣ်ဖုးတၢ်လၢၤဘၣ်ဒီး ဘၣ်ဃးလၢအခူအဝ့ၢ်တဖျၢၣ်န့ၣ်ဒီး အိၣ်က့ၤဝဲဒၣ်ဒီးနတဲတၢ်မုာ်တၢ်ခုၣ်ဒီးနီၤ အိၣ်က့ၤဝဲဒၣ်ဒီးတၢ်အဲၣ်တၢ်ကွံဒီးနီၤ အိၣ်ဃူအိၣ်ဖိးက့ၤဝဲဒၣ်ဒီးကတၢၢ်ဝဲဖဲအံၤနီၤ. ဖိၣ်ဃဲလၢနတဲမၤသံန့ၢ်ကစီၤပၤဘီၣ်သိၣ်နီၤ စီၤပၤဒုးအဲၣ်အီၤဒီးအဖိမုၣ်သဒါနီၤ. အဂ့ၢ်အကျိၤနီၤကတၢၢ်ဖဲလီၤနီၤ. တမူတကိးဒီပုၢ်ဒီဝဲၢ် မုၢ်ဂၢ်ဖါတံၢ်ဖံဖံဖုဖုလၢဟဲဒိကနၣ်စၢၤ ယတၢ်လၢပျၢၤသ့ၣ်တဖၣ်နီၤ ဖိၣ်ဃဲတဖျၢၣ်ဒီးနီၤ ပှၢ်နီၤ ကဖုၣ်တစဲးဖိနီၤ ဘၣ်ဆၣ်ဒီးတဘၣ်တၢ်နီတမံၤဘၣ်. တၢ်လၢပတဲဒၣ်ဒီးနီၤ တဘျီတခီၣ်န့ၣ် ကအိၣ်ဒီးအဖုၣ်အထီနီၤ လၢခံမးဒီးကဟဲတဲပၠးဂုာ်သုဒီးလၢအထီတဖျၢၣ်နီၤ. သးခုစံးဘျုးဘၣ်က့ၤ မုၢ်ဂၢ်ဖါတံၢ်ဖံဖံဖုဖုလၢ ဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲး မ်သုကမၤထီၣ်အီၣ်ထီန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤ. တၢ်ဘျုး.